ကဲနီၤ ဂီၤနံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ, ဒီးယဟဲတဘျီညါအံၤန့ၣ်နီၤ, ယကဟဲတဲန့ၢ်က့ၤဝဲဒၣ်သုတၢ်လီၢ်ပျံၤတယုၢ်နီၤ. ဒီးတၢ်လီၤပျံၤတယုၢ်န့ၣ်နီၤ မ့ၢ်အလီၤပျံၤဧါ တလီၤပျံၤဧါဒုးသ့ၣ်ညါလီၤတံၢ်ဘၣ်နီၤ. ဒီးဒိးသန့ၤထီၣ်အသးလၢပှၤကညီလၢဟဲဒိကနၣ်တၢ်ဖိသ့ၣ်တဖၣ်အအိၣ်လီၤနီၤ. ဒီးတချုးလၢယကလဲၤလၢယတၢ်လၢပျၢၤဒံးဘၣ်န့ၣ်နီၤ, ပှၤကညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမ့ၢ်အိၣ်ဒီးလၢအတ subscribe ဘၣ်ဒံးသ့ၣ်တဖၣ်န့ၣ်နီၤ, ဟ့ၣ်ဂံၢ်ဟ့ၣ်ဘါယွၤလၢ subscribe ယဲနီၤ. ဒီးတကးဒံးဘၣ်န့ၣ်နီၤ ယစံးဘျုးဘၣ်ဝဲဒၣ်ပှၤကိးဒံနီၢ်ဒဲးလၢ အဟဲဒိကနၣ်ဝဲဒၣ်ယတၢ်လၢပျၢၤမ့ၢ်ဂ့ၤ ဒီးဟ့ၣ်ဂံၢ်ဟ့ၣ်ဘါဘၣ်ယၤမ့ၢ်ဂ့ၤနီၤ. ဒီးဒ်လဲၣ်ဒ်လဲၣ်ဒုး ပတတဲအါတစှၤလၢၤဘၣ်နီၤ, ပကလဲၤဝဲဒၣ်လၢယတၢ်လၢပျၢၤလီၤနီၤ. တၢ်တဲဝဲဒၣ်တဘျီနီၤ, သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်အံၤန့ၣ်အပူၤန့ၣ်နီၤ ပှၤဟံၣ်ဖိဃီဖိဒ်သိးလၢဟံၣ်ခိၣ်သ့ၣ်တဖၣ်န့ၣ် ကိးမးဖဲန့ၣ် အဖျၢၣ် 10 ဆူတၢလီၤနီၤ. ဒီးတၢ်တဲဒၣ်နီၤ လၢဒူပူၤသဝီပူၤန့ၣ် ပှၤတ့ထီၣ်စ့ၢ်ကီးဝဲဒၣ်ဒီးသဝီသးပှၢ်တဂၤယဲနီၤ. သဝီသးပှၢ်တဂၤန့ၣ် ပှၤကိးလၢဖါတံၢ်ဒ့ဘီနီၤ. သဝီသးပှၢ်ဒ့ဘီမး အသးဖးပှၢ်လံနီၤ. ဘၣ်တၢ်တဲဒၣ်လၢသဝီသးပှၢ်တဂၤန့ၣ် အဝဲအိၣ်ဝဲဒၣ်ဒီးဖိမုၣ်တဂၤနီၤ. ပှၢ်အဖိမုၣ်တဂၤန့ၣ်ဒုး ဒူၣ်ပိာ်မုၣ်ဒုးလီၤအဲၣ်လီၤကွံနီၤ. ဒူၣ်ပိာ်မုၣ်ဒုးစ့တံၢ်လီၤနီၤ. အဃိန့ၣ် ပမ့ၢ်တဲလၢတၢ်ကတိၤလၢဒုး ပှၤပိာ်ဒံၣ်ပိာ်ခွါလၢအိၣ်လၢဒူပူၤသဝီပူၤသ့ၣ်တဖၣ်န့ၣ်နီၤ, ကိးမုၢ်နံၤကိးမုၢ်နံၤန့ၣ် အဝဲဒၣ်ဟဲဟးအိၣ်ကိးဝဲဒၣ် ဖါတံၢ်ဒ့ဘီအဖိမုၣ်န့ၣ်နီၤ. ဒီးတၢ်တဲဒၣ်လၢဖါတံၢ်ဒ့ဘီအဖိမုၣ်န့ၣ်နီၤ, ပှၤကိးဝဲဒၣ်အမံၤလၢနီၢ်ကူလူၤနီၤ. နီၢ်ကူလူၤန့ၣ် အဝဲဒၣ်ပှၢ်ဒူၣ်ပိာ်မုၣ်ဒုးလီၤအဲၣ်လီၤကွံနီၤ. ကိးမုၢ်နံၤကိးမုၢ်နံၤန့ၣ်န့ၣ် ပှၢ်ဒူဖိသဝီဖိပိာ်ဒံၣ်ပိာ်ခွါညါဘီၣ်ဘီၣ်စ့န့ၣ် ပှၢ်မ့ၢ်ဟဲဝဲကိးဒၣ်, ဝဲသဝီသးပှၢ်ဒ့ဘီ နအိၣ်ဧါ. ဖဲန့ၣ်ဝံၤဒီး သဝီသးပှၢ်န့ၣ်တဲသးအိၣ်မး န့ၣ်အီၤဒုးဘၣ်ဃးဘၣ်, န့ၣ်အီၤဒီးအဝဲဟဲကူၣ်ကလံၤဝဲဒၣ်ပှၤဖိမုၣ်တၢ်ဒီး, ဖဲန့ၣ်ဝံၤတၢ်တဲဒၣ်နီၤ, ပှၤဒူဖိသဝီဖိပိာ်ခွါသ့ၣ်တဖၣ်န့ၣ်နီၤ, အဝဲဒၣ် ပမ့ၢ်တဲလၢတၢ်ကတိၤလၢန့ၣ် အဝဲဒၣ် ဟဲဟးအိၣ်ကိးယီၤ နီၢ်ကူလူၤန့ၣ် ကိးမုၢ်ဟါဒဲးနီၤ. ပှ့ၢ် ဘၣ်ဒီးသဝီသးပှၢ်န့ၣ် မၤတပံၣ်လၢၤဒီး လၢအီၤဒီးကဘၣ် ဘၣ်တဘျီတခီၣ်န့ၣ် နထံၣ်ပှၤကညီဟဲအိၣ်ကိးအတလၢာ်ဝံၤဒ်သိးလၢဃီသ့ၣ်တဖၣ်န့ၣ်ကၢ်နီၤ, သဝီသးပှၢ်သ့ၣ် ဘၣ်ပံၣ်က့ၤဝဲဒၣ်ထီဘိလီၤနီၤ. ဘၣ်ဆၣ်နာ်က့ သဝီသးပှၢ်ဒ်တပာ်နီတမံၤဘၣ်နီၤ. ဘၣ်ဒီးတၢ်တဲဒၣ်လၢနီၢ်ကူလူၤတဂၤန့ၣ် ပှၤပိာ်ဒံၣ်ပိာ်ခွါဟဲဟးအိၣ်ကိးထဲလဲၣ်ထဲလဲၣ်သ့ၣ် အဝဲဒၣ်တကနၣ်ဃုာ်ဝဲတတြီဘၣ်နီၤ. အဝဲဒွးဝဲဒၣ်လၢ သးမိၢ်သးပၢ်မ့ၢ်ဘၣ်သးန့ၢ်ဝဲဒၣ်သးမၤသးအဲၣ်လီၤမး. အဃိန့ၣ်ဒုး ပှၤပိာ်ခွါဒုးလၢညါကၢၤဒုး ပှၤလၢညါသ့ၣ်တဖၣ်န့ၣ် အဝဲဒၣ်တကွၢ်ဝဲဒၣ်လၢပှၤပိာ်မုၣ်လၢဒိၣ်တၢ်ဂ့ၤ ပှၤပိာ်ခွါလၢဒိၣ်တၢ်ဂ့ၤဘၣ်နီၤ. အဝဲသ့ၣ်န့ၣ်ကွၢ်ဝဲဒၣ်လၢပှၤခုဖံးခုမၤနီၤ. အဃိန့ၣ်နီၤ တၢ်တဲဝဲဒၣ်နီၤ လၢသဝီပူၤန့ၣ် အိၣ်ဝဲဒၣ်ဒီးဖါတံၢ်သၢဂၤယဲနီၤ. ဖါတံၢ်သၢဂၤန့ၣ် ပှၤကိးဝဲဒၣ်အမံၤလၢကၠီၤကးက့တဂၤ, ဘၣ်ဒီးကၠီၤဒါကီၢ်တဂၤဒီးစီၤတကံတဂၤနီၤ. ဖါတံၢ်အိၣ်ဝဲဒၣ်သၢဂၤနီၤ လၢသဝီပူၤန့ၣ်. တၢ်တဲဝဲဒၣ်လၢဖါတံၢ်သၢဂၤန့ၣ်သ့ၣ် အဖိမုၣ်န့ၣ်အိၣ်ဝဲဒၣ်သၢဂၤလၢာ်လီၤနီၤ. ဘၣ်ဆၣ်နာ်က့ဒီး အဖိမုၣ်ဒုးတၢ်တကွဲးဖျါဝဲဒၣ်အမံၤဘၣ်နီၤ. အဝဲသ့ၣ်န့ၣ်အိၣ်ဝဲဒၣ်ဒီးဟံၣ်ဖိဃီဖိလီၤနီၤ. အဃိန့ၣ် အဝဲသ့ၣ်န့ၣ် ပမ့ၢ်တဲန့ၣ် ဖါတံၢ်သၢဂၤန့ၣ် အဝဲဒၣ်သူၣ်ကံၢ်သးကါဝဲဒၣ် သဝီသးပှၢ်ဒံၣ်ဘီဒီးအဖိမုၣ်နီၢ်ကူလူၤန့ၣ် အဝဲကွၢ်တမုာ်ဘၣ်နီၤ. ခီဖျိလၢပှၤပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် အတၢ်လဲၤကနၣ်ဃုာ်ထဲနီၢ်ကူလူၤလီၤနီၤ. အတၢ်တဟဲကနၣ်ဃုာ်ဝဲဒၣ်အဖိမုၣ်ဘၣ်. အဃိန့ၣ် အဝဲသ့ၣ်န့ၣ်ကွၢ်ဝဲဒၣ်နီၢ်ကူလူၤတမုာ်ဘၣ်နီၤ. ဘၣ်ဒီးအဝဲသ့ၣ်န့ၣ် အဲၣ်ဒိးကူၣ်ထီၣ်ဝဲဒၣ်တၢ်အၢလၢနီၢ်ကူလူၤအအိၣ်နီၤ. ဖဲန့ၣ်ဝံၤဒီး ပမ့ၢ်တဲလၢတၢ်ကတိၤလၢာ်န့ၣ် ဖဲန့ၣ်ဝံၤဒီးနီၤ နီၢ်ကူလူၤန့ၣ်နီၤ အဝဲန့ၣ်ဘၣ်တနံၤန့ၣ်နီၤ အပၢ်ဒံၣ်ဘီန့ၣ် အပၢ်ဒံၣ်ဘီန့ၣ်ကိးဃီၤလၢအအိၣ်တဲဒၣ် ဖိမုၣ်နီၤ ဟဲလၢပၢ်အိၣ်တဘျီ. ဖဲန့ၣ်ဝံၤဒီးနီၢ်ကူလူၤန့ၣ် အဝဲဒၣ်လဲၤဝဲဒၣ်လၢအပၢ်အိၣ်နီၤ. အဝဲဒၣ်လဲၤဝဲဒၣ်လၢအပၢ်အိၣ်ဝံၤဒီး အပၢ်တဲအီၤ ဖိမုၣ်နီၤ ခဲဒုး ဆၢကတီၢ်ဘၣ်လၢနဘၣ်သၣ်လံနီၤ ဒ်သိးလၢနကဘၣ်သၣ်ဘၣ်ဖီလံနီၤ ဒ်သိးလၢ ဆၢကတီၢ်ဘၣ်လၢနကဘၣ်ဆီအံၣ်ဆီဃီအံၤနီၤမး. ဖဲန့ၣ်ဝံၤန့ၣ်နီၤ ပၢ်ကဃုကနၣ်ပှၤပိာ်ခွါတဂၤနီၤ. ဖဲန့ၣ်ဝံၤ နီၢ်ကူလူၤန့ၣ်တဲဝဲဒၣ်ပၢ်, ပၢ်ဧၢ သ့ၣ်ညါဘၣ်နီၤ ကွၢ်လၢနတၢ်ဘၣ်သးလီၤနီၤ. ဒီးနမ့ၢ်ဘၣ်သးလၢ တၢ်ကအဲၣ်ဝဲဒီးသးအဲၣ်ယၤနီၤ. ဒ်သိးလၢကွၢ်လၢနတၢ်ဘၣ်သးန့ၣ် သးကအဲၣ်ခဲလၢာ်လီၤမး. ဖဲန့ၣ်ဝံၤတၢ်တဲဝဲဒၣ်နီၤ သဝီသးပှၢ်ဒံၣ်ဘီန့ၣ်တဲ ဖိမုၣ်နီၤ, ပၢ်ဝဲဒၣ်အံၤ ပၢ်ဃုနၤပိာ်ခွါတဂၤဒီး မ့ၢ်ပိာ်ခွါလၢလီၤတံၢ်နီၤ, ကဒုလီၤတံၢ်လီၤနီၤ. အဃိန့ၣ် အဝဲဒၣ်ခုဖံးခုမၤစၢၤနၤနီၤ. ဖဲန့ၣ်ဝံၤအဖိမုၣ်တဲဒီး ပၢ်မ့မ့ၢ်ယၤန့ၣ်ကန့ၣ်ဧါနီၤ, ကွၢ်လၢမိၢ်ပၢ်တၢ်မ့ၢ်ဘၣ်သးဒီး ပအဲၣ်လီၤယၤ, ဒီးပှၤလၢကစၢၢ်ခိၣ်လၢညါန့ၣ် ကွၢ်လၢမိၢ်ပၢ်မ့ၢ်လဲၤတလိၣ်န့ၢ်အီၤသ့ၣ် အမ့ၢ်ဘၣ်အသးဝဲ အဝဲသ့ၣ်န့ၣ် အဲၣ်ဝဲလီၤတံၢ်. အဃိန့ၣ် နီၢ်ကူလူၤအဝဲတတဲအါတၢ်နီတမံၤဘၣ်နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ ဖါတံၢ်သၢဂၤန့ၣ်နီၤ, ဖါတံၢ်သၢဂၤလၢအမ့ၢ်ဝဲဒၣ်ကၠီၤကးက့ ကၠီၤဒါကီၢ်ဝံၤဒီးကၠီၤတကံသၢဂၤန့ၣ်နီၤ, အဝဲဒၣ်အိၣ်ဝဲဒၣ်လၢသဝီပူၤန့ၣ် အဝဲဒၣ်နၢ်ဟူဝဲဒၣ်လၢသဝီသးပှၢ်န့ၣ် သဝီသးပှၢ်ဒံၣ်ဘီန့ၣ် ကဖျီဝဲဒၣ်အဖိမုၣ်ဒီး ကဖျီဝဲဒၣ်အဖိမုၣ်နီၢ်ကူလူၤဒီးပှၤပိာ်ခွါတဂၤနီၤ. ပှၤပိာ်ခွါန့ၣ် ပှၢ်ဒိၣ်ပိာ်ခွါဒီးဘၣ်ဒုၣ်ဘၣ်ဒ့နီၤ လၢသဝီပူၤန့ၣ် ပမ့ၢ်တဲ ခုဖံးခုမၤရၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် အဲၣ်ဘၣ်အီၤဒီဒူၣ်နီၤ ပမ့ၢ်တဲ ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, နီၢ်ကူလူၤန့ၣ် အဝဲဒၣ် ကအဲၣ်ဝဲဒၣ်တၢ်ပိာ်ခွါတဂၤန့ၣ်ဒီး အပၢ်ဘၣ်သူၣ်ဘၣ်သးဝံၤဒီး တၢ်ပိာ်ခွါန့ၣ် အမိၢ်အပၢ်သ့ၣ်ဘၣ်သူၣ်ဘၣ်သးဝဲဒၣ်လၢ ကအဲၣ်န့ၢ်ဝဲဒၣ်အဖိမုၣ် ကအဲၣ်ဝဲဒၣ်အဖိခွါဒီးနီၢ်ကူလူၤလီၤနီၤ. ဖဲန့ၣ်ဝံၤဒီး မ့ၢ်တဲန့ၣ် သဝီသးပှၢ်တံၢ်ဘီန့ၣ် ဘၣ်တဟါန့ၣ်နီၤ, အဝဲဒၣ်ကတဲာ်ကတီၤဝဲဒၣ်တၢ်အီၣ်တၢ်အီနီၤ, ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ဟဲမၤစၢၤအဝဲသ့ၣ်အိၣ်ယံၤနီၤ. ဘၣ်ဆၣ်န့ၣ်က့ ဖဲလၢမုၢ်ဟါလီၤဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤလၢနီၤ, က့ၤလၢဝံၤဒီး အိၣ်တ့ၢ်ကဒါလီၤနီၢ်ကူလူၤဒီး ဖါတံၢ်ဒံၣ်ဘီလီၤနီၤ, အိၣ်တ့ၢ်ဝဲဒၣ်သဝီသးပှၢ်တံၢ်ဘီဒီးတၢ်တဲဒၣ်နီၤ. ဖဲန့ၣ်ဝံၤဒီးလၢဒူသဝီပူၤ ပှၤသူၣ်က့ၣ်သးကါထီၣ်သၢဂၤလၢအမ့ၢ်ဝဲဒၣ် ကၠီၤကးကံဝံၤဒီး ကၠီၤဒါကီၢ်ဝံၤဒီး ကၠီၤတကံသၢဂၤန့ၣ်နီၤ, အဝဲဒၣ်အိၣ်ဒီးအဖိအမါလီၤနီၤ. ဘၣ်ဆၣ်န့ၣ်က့ ဟါလီၤခီဝဲတဲဝဲဒၣ် အဖိအမါစံးဝဲ အဝဲတဲဒၣ် သးကလဲၤဟီၣ်ကိးဝဲဒၣ်သးဒိၣ်ဖုမး, သးဒိၣ်ဖုကးကံဒံးဧါနီၤ. မ့မ့ၢ်လၢကၠီၤကးကံအီၤတဲ အမါမ့ၢ်စံးအီၤတဲဝဲဒၣ်လၢ တၢ်လဲၤဟးအိၣ်ကိးဝဲဒၣ်သးဒိၣ်ဖုဒါကီၢ်နီၤ. မ့မ့ၢ်လၢကၠီၤဒါကီၢ်ဒီး အမါမ့ၢ်စံးအီၤတဲ တၢ်လဲၤဟးအိၣ်ကိးဝဲဒၣ်သးဒိၣ်ဖုကၠီၤတကံနီၤ. ဖဲန့ၣ်ဝံၤ အမါဒွးမ့မ့ၢ်ကဒီးကန့ၣ်ဧါနီၤ, ဘၣ်ဃးဘၣ်နီၤ. ပမ့ၢ်တဲလၢတၢ်ကတိၤလၢာ်န့ၣ် ပှၤသၢဂၤန့ၣ် အဝဲကူၣ်ထီၣ်ဝဲဒၣ်တၢ်တမံၤနီၤ. ဖဲန့ၣ်ဝံၤဒီး ဘၣ်ဖဲဟါလီၤခီဖးဖီမုၢ်ပှၤညီမံဘှဲဘှဲနီၤ. ဖဲန့ၣ်ဝံၤကၠီၤကးကံဝံၤဒီး ပှၤဒီသကိးသၢဂၤန့ၣ်မး ပတကိးဖျါမံၤဧါ, ပှၤဒီသကိးသၢဂၤန့ၣ် အဝဲဒၣ်ဟဲကၠီၤဝဲဒၣ်ဒီးဃဲၤဂၤဘံၣ်ဘံၣ်ပှၤဟဲလံနီၤ. အဝဲဟဲန့ၣ် ပှၤဒူဖိသဝီဖိတထံၣ်ဘၣ်နီၤ, ဘၣ်လၢပှၤမံလၢနီၤ. အဝဲဟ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 ဲမးနီၤ တၢ်တဲဝဲဒၣ်နီၤ. အဝဲဟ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 ဲဝံၤဒီး အဝဲဒၣ်လဲၤဝဲဒၣ်လၢသဝီသးပှၢ်ဟံၣ်နီၤ. အဝဲဒၣ်လဲၤဝဲဒၣ်လၢသဝီသးပှၢ်ဒံၣ်ဘီအဟံၣ်နီၤ. ခီဖျိလၢပမ့ၢ်တဲပှၤသၢဂၤန့ၣ် အဝဲဒၣ်အဲၣ်ဒိးဝဲဒၣ်လၢ ပှၤဒူဖိသဝီဖိပိာ်ခွါအိၣ်တဂၤနီၤ, လၢဒူဖိသဝီပူၤန့ၣ် အဝဲဒၣ်ခုဖံးခုမၤမး, အဝဲဘၣ်သးဒုးကဲထီၣ်ဝဲဒၣ်လၢအမါယံမး, အဃိန့ၣ် အဝဲဒၣ်ကွၢ်ဝဲဒၣ်သဝီသးပှၢ်ဒီး နီၢ်ကူလူၤတမုာ်ဘၣ်နီၤ. ဖဲန့ၣ်ဝံၤဘၣ်ဖဲဖးဖီမုၢ်န့ၣ် ပတဲနီၤ, ဘၣ်ဖဲဖးဖီမုၢ်ဝံၤ အဝဲဒၣ်ဟဲလံနီၤ. ဟဲဟဲဟဲဝံၤ တၢ်တဲဒၣ်ဖဲန့ၣ်ဝံၤဒီး မ့မ့ၢ်လၢကၠီၤကးကံတဂၤန့ၣ် အဝဲဒၣ်ဟံးထီၣ်ဃ့ဝံၤ လဲၤဝဲဒၣ်လၢသဝီသးပှၢ်လီၢ်မံနီၤ. မ့မ့ၢ်လၢသဝီသးပှၢ်ဒီးဖိမုၣ်အီၤဒီး ဘၣ်လၢဖးဖီမုၢ်မံ မုာ်အဆၢကတီၢ်မး အဝဲသ့ၣ်န့ၣ် တနီၣ်သးဝံၤတနၢ်ဟူတၢ်နီတမံၤဘၣ်န့ၣ်ဧါ. အဃိန့ၣ်ဝံၤတၢ်တဲဒၣ်နီၤ ကၠီၤကးကံတဂၤန့ၣ် အဝဲဒၣ်လဲၤဝဲဒၣ်လၢသဝီသးပှၢ်ဒၢးခါဝံၤဒီး လဲၤကျီပာ်တ့ၢ်သဝီသးပှၢ်ကိာ်ဘိန့ၣ် တူၢ်ယီၤကြး, တူၢ်ယီၤကြးဝံၤ ပမ့ၢ်တဲနီၤ. ဖဲန့ၣ်ဝံၤ မ့မ့ၢ်လၢကၠီၤဒါကီၢ်တဂၤန့ၣ် အဝဲဒၣ် ကၠီၤဒါကီၢ်ဒီးကၠီၤတကံအီၤ အဝဲဒၣ်လဲၤဝဲဒၣ်လၢအဖိမုၣ်လီၢ်မံနီၤ. အဝဲဒၣ်လဲၤဝဲဒၣ်လၢအဖိမုၣ်လီၢ်မံဝံၤ လဲၤဟံးဃာ်ဝဲဒၣ်အဖိမုၣ်နီၤ. တဲဒၣ်နၤအံၤနီၤ, ခဲမုၢ်ဆ့ၣ်န့ၣ် နတဘၣ်ဖျီဝဲဒၣ်နသးဒီး ပှၤပိာ်ခွါလၢအအိၣ်ဝဲဒၣ်လၢသဝီပူၤတဂၤန့ၣ်ဘၣ်နီၤ, သးတအဲၣ်ဘၣ်. ပှၤပိာ်ခွါတဂၤန့ၣ် သးကဒုးကဲထီၣ်လၢသးမၤလီၤယဲန့ၣ်မး. အဝဲတဲဝဲဒၣ်နီၢ်ကူလူၤယဲန့ၣ်မး ပှ့ၤ နီၢ်ကူလူၤန့ၣ်ဟီနီၤ, နီၢ်ကူလူၤန့ၣ်ဟီမးတဘၣ်ဒီး ပှၤဟံးဃာ်အီၤခံဂၤယၤဒီး ပိာ်ခွါဂံၢ်ဆူၣ်တံၢ်ဒီး ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ နီၢ်ကူလူၤန့ၣ် တဲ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 လၢတဘၣ်မၤယဲန့ၣ်တဂ့ၤမး, နမ့ၢ်လီၤကီဒီးနဟံးမး, တဘၣ်နီတမံၤဘၣ်နာ်က့, ဘၣ်ဃးလၢတၢ်ကဲန့ၣ် တပာ်တလိၣ်တကြၢးလၢသုကဘၣ်မၤဘၣ်မး. ဖဲန့ၣ်ဝံၤဒီးတဲလီၤသးတၢ်မံၤမုာ်သ့နီၤ. ဖဲန့ၣ်ဝံၤအဝဲသ့ၣ်န့ၣ် ကွၢ်ဒၣ်အၢနီၢ်ကူလူၤဒီး အဝဲ ပမ့ၢ်တဲန့ၣ်နီၤ ဖါတံၢ်သၢဂၤန့ၣ် အဝဲဒၣ်အဲၣ်ဒိးဝဲဒၣ်လၢနီၢ်ကူလူၤန့ၣ် ကဖျီဝဲဒၣ်သးဒီးပှၤပိာ်ခွါလၢအဂၤတဂၤနီၤ. ဖဲန့ၣ်ဝံၤဒီး အဝဲမၢန့ၢ်ဆူဝဲဒၣ်နီၢ်ကူလူၤနီၤ, ဘၣ်နီၢ်ကူလူၤအီၤဒီးတဲအၢၣ်လီၤဝဲဘၣ်နီၤ. နီၢ်ကူလူၤအီၤဒီး အဲၣ်ဒိးအၢၣ်လီၤဝဲဒၣ်လၢအပၢ်ဃုနီၤတဂၤန့ၣ်လီၤနီၤ. ဖဲန့ၣ်ဝံၤအဝဲတဲဒၣ် ပှၤဖါတံၢ်သၢဂၤန့ၣ်လၢသဝီပူၤမး တဲဒၣ်သးအဲၣ်တသ့ဘၣ်နီၤ, ခီဖျိလၢ သးပၢ်တဘၣ်သးန့ၢ်သးဘၣ်နီၤ, သးပၢ်ဘၣ်သးန့ၢ်သးပှၤပိာ်ခွါတဂၤန့ၣ် အဃိန့ၣ်နီၤ သးကအဲၣ်ဝဲဒၣ်သးမိၢ်သးပၢ် တၢ်ဃုထၢတဂၤန့ၣ်လီၤနီၤ. အဃိန့ၣ် သးတအဲၣ်ဘၣ်နီၤ. ဖဲန့ၣ်ဝံၤဒီး ပမ့ၢ်တဲ ပှၤဒူဖိသဝီဖိဖါတံၢ်သၢဂၤန့ၣ်မး, ဖါတံၢ်လၢအမ့ၢ်ဝဲဒၣ်ကၠီၤကးက့တဂၤဒီး ကၠီၤဒါကီၢ်ဒီးကၠီၤတကံသၢဂၤန့ၣ် ပှ့ၤ အဝဲဒၣ်န့ၣ် သူၣ်ကံၢ်သးကါဝံၤ ပတဲဖဲန့ၣ်နီၤ, အဝဲကဲပၢၤသ့ၣ်ဂီၤနီၢ်ကူလူၤအကိာ်န့ၣ်နီၤ. ဖဲန့ၣ်ဝံၤဒီးနီၢ်ကူလူၤန့ၣ်သံနီၤ, နီၢ်ကူလူၤန့ၣ်သံ ဘၣ်အပၢ်သ့ၣ်သံနီၤ. ဖဲန့ၣ်ဝံၤဒီး အဝဲဒၣ်လဲၤ အဝဲကၠီၤထီၣ်က့ၤဝဲဒၣ်ပှၤကၠိၣ်နီၤ, အဝဲကၠီၤထီၣ်က့ၤဝဲဒၣ်ပှၤကၠိၣ်ဝံၤဒီး ပတဲလၢနီၢ်ကူလူၤအဟံၣ်လီၢ်ခံအီၤဒီး အိၣ်မးဝဲဒၣ်ဒီး ပတဲဖဲန့ၣ် အိၣ်မးဒီး တခိးသၣ်ကျိးဖဲန့ၣ်တစဲးယံနီၤ, အိၣ်ဝဲဒၣ်တခိးသၣ်ဖဲန့ၣ် ခံခိၣ်သၢခိၣ်ဧါမး. ဖဲန့ၣ်ဝံၤဒီး ဖါတံၢ်သၢဂၤန့ၣ် အဝဲဒၣ်ယီၤထီၣ်ဝဲဒၣ်နီၢ်ကူလူၤဒီးအပၢ်ဘၣ်ဒီး အဝဲဒၣ်လဲၤဝံၤလဲၤခူၣ်လီၤဝဲဒၣ်လၢ လဲၤခူၣ်လီၤဝဲဒၣ်လၢ ဒ်သိး ဖါတံၢ်သဝီသးပှၢ်ဒံၣ်ဘီအဒၢးလီၢ်ခံဂၤန့ၣ်မး. ဘၣ်ဒီးဖါတံၢ်ဒံၣ်ဘီန့ၣ် အဝဲဒၣ်သံလံနီၤ. ဖဲန့ၣ်ဝံၤပှၤခူၣ်လီၤတပူၤဃီဒီးအဖိမုၣ်လီၤနီၤ. ပှၤခူၣ်လီၤတပူၤဃီဒီးအဖိမုၣ်လီၤဘၣ်ဒီး တၢ်တဲဝဲဒၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ အဝဲဒၣ် ဘၣ်အဝဲယတဲအါမးက့နီၤ ဖဲဖါတံၢ်တဂၤန့ၣ် ခူၣ်လီၤဒၣ်ဝံၤဘၣ် အဝဲဟဲက့ၤဝံၤဒီး သ့ဃုာ်စုသ့ဃုာ်ခီၣ် ဟဲက့ၤသူၣ်ဖှံသးညီယါနီၤ. ဟဲက့ၤဝံၤဒီး ခဲမုၢ်ဆ့ၣ်ဒီးမၤစၢၤလီၤဟီ ဘၣ်ဒီးခဲမုၢ်ဆ့ၣ်န့ၣ် ပှၤမ့ၢ်ဟဲအီၣ်ဝဲဒၣ်သဝီသးပှၢ်ဒံၣ်ဘီအမုာ်န့ၣ်နီၤ ပတဲလၢပကဟဲစးဝါယဲမး. ဖဲန့ၣ်ဝံၤတၢ်တဲအဝဲသ့ၣ်န့ၣ် က့ၤဝံၤက့ၤမ့ၢ်ဝဲဒၣ်မုာ်မုာ်နီၤ အဝဲဒၣ်မၤသံဝဲဒၣ်နီၢ်ကူလူၤဒီးဖါတံၢ်ဒံၣ်ဘီန့ၣ် အဝဲဒၣ်တတဲပၠးဝဲဒၣ်ပှၤညီနီတဂၤဘၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ဘၣ်ဒီး အဝဲဒၣ်က့ၤဝဲဒၣ်လၢဟံၣ်ဝံၤက့ၤမ့ၢ်ဝဲဒၣ်မုာ်မုာ်ယါ ဘၣ်ဒီးမုၢ်ဝါထီၣ်တဂီၤလံနီၤ ဘၣ်ဖဲဆီအိၣ်ဝံၤဒီး အဝဲ မ့မ့ၢ်လၢကၠီၤကးက့န့ၣ် အဝဲဒၣ်အမါန့ၣ် ဂဲၤဆၢထၢၣ်ဖီဒၣ်နီၤ. ဂဲၤဆၢထၢၣ်ဖီမ့ၤဖီထံဝံၤပှ့ၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲဒီဒူၣ်နီၤ. ဘၣ်ဒီးပမ့ၢ်တဲလၢသဝီပူၤပှၤပိာ်ခွါအိၣ်တဂၤလၢ အကဲဝဲနီၢ်ကူလူၤအဝၤမး ပကိးလၢနီၢ်ကူလူၤအဝၤလီၤ. နီၢ်ကူလူၤအဝၤတဂၤန့ၣ်နီၤ နီၢ်ကူလူၤလၢအပၢ်ဘၣ်သးဝဲဒၣ်တဂၤန့ၣ်မး ဖဲန့ၣ်ဝံၤအဝဲဒွးဒၣ်လၢကဟဲ ဖျီဝဲဒၣ်သးလီၤနီၤ. ဖဲန့ၣ်ဝံၤအဝဲဟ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 ဲနီၤ, ဟဲဒီးပှၤဒူဖိသဝီဖိသ့ၣ်တဖၣ်န့ၣ် ပာ်လီၤသးလၢကဟဲအီၣ်ဝဲဒၣ်ဖါတံၢ်ဒ့ဘီအဖိမုၣ်အမူၤဒီဒူၣ်ယံာ်ဒီး, ဖဲန့ၣ်ဝံၤပှၤဟဲနီၤ, ပှၤဟဲဟဲဟဲ ပှၤလဲၤတုၤလၢသဝီသးပှၢ် ဟံၣ်ဒ့ဘီဟံၣ်ဝံၤ ပှၤကွၢ်ဒၣ်ဝ့ၢ် ဟံၣ်တဖျၢၣ်တၢ်တသီၣ်ဒီးသဲအိၣ်မးတကျိကျိလၢ်. ဖဲန့ၣ်ဝံၤပှၤလဲၤထီၣ်ကွၢ် ပှၤတထံၣ်ဝဲဒၣ်ဖါတံၢ်ဒ့ဘီဒီးနီၢ်ကူလူၤလၢၤဒီး, ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ကၠီၣ်ထံအသးနီၤ. ပှၤပမ့ၢ်တဲလၢ ဖါတံၢ်ဒ့ဘီအဘၣ်တဂၤန့ၣ် အိၣ်ခိးဝဲဒၣ်နီၢ်ကူလူၤဒီး အဝဲတထံၣ်နီၢ်ကူလူၤဧါ. ဖဲန့ၣ်ဝံၤအဝဲကဘၣ်မၤယဲလဲၣ်နီၤ. ဖဲန့ၣ်ဝံၤအိၣ်ခိးဒၣ်န့ၣ် ဒီနံၤနီၤ လၢကဖျီသးအဂီၢ်န့ၣ် အိၣ်ခိးဝဲသ့ၣ် အတၢ်တဲပၢၢ်ထီၣ်နီတဘျီဘၣ်, အိၣ်ခိးဝဲဒၣ်နီၢ်ကူလူၤအခိၣ်န့ၣ် နီၢ်ကူလူၤတဲပၢၢ်ထီၣ်ဘၣ်နီၤ. န့ၣ်ဒီးအဝဲတသ့ၣ်ညါဘၣ်နီၤ, နီၢ်ကူလူၤန့ၣ် အတၢ်သံလံနီၤ. နီၢ်ကူလူၤသံလံ ဒီးအပၢ်ဒ့ဘီသ့ၣ်သံလံနီၤ. အဃိန့ၣ် ပှၤအိၣ်ခိးယါ ပှၤအိၣ်ခိးနာ်က့ ပှၤတထံၣ်ဘၣ်နီၤ. ပှၤတထံၣ်ဘၣ်ဘျီဒီး ပှၤမၤယဲတဘၣ်ဘၣ်နီၤ. ဖဲန့ၣ်ဝံၤဒီး မ့မ့ၢ်လၢ တၢ်ပိာ်ခွါန့ၣ် အဝဲခိးဝဲတကဲလၢၤဘၣ် ပှၤဝဲတဲမိၢ်နီၤ, တၢ်ဆိကမိၣ်ဒီးနီၢ်ကူလူၤဒီးအပၢ်ဒီး တဖျီသးလၢပှၤလၢပျၢၤလဲၣ်နီၤ. ဒ်သိးလၢ တပိာ်ခိးဖးယံာ်လံဒီး တၢ်တဟဲလၢပအိၣ်နီတဘျီလၢၤဒီး ပလဲၤလၢဟံၣ်သ့ၣ် ပတထံၣ်အီၤယံာ်ဘၣ်နီၤ. အဃိန့ၣ်ဒီး တၢ်ဆိကမိၣ်ဒီးအတၢ်ဟးတပူၤပူၤသ့နီၤ. ဖဲန့ၣ်ဝံၤအဝဲသ့ၣ်ဆိကမိၣ်ဝဲဒၣ်လၢ အတၢ်တချုးဘၣ်ကန့ၣ်ကဘၣ်သ့နီၤ. အဝဲတပာ်သူၣ်ပာ်သးဒၣ်လၢအဝဲသ့ၣ် ဒီဖိပၢ်ခံဂၤန့ၣ်သံလံဘၣ်နီၤ. ဖဲန့ၣ်ဝံၤတၢ်ပိာ်ခွါတဲ မ့ၢ်တဖျီသးဒီး မိၢ်တဘၣ်နီတမံၤဘၣ်မး အဝဲတဲဒၣ်မိၢ်. ဖဲန့ၣ်ဝံၤဒီး အဝဲဆိကမိၣ်ဝဲဒၣ်လၢဖါတံၢ်ဒ့ဘီန့ၣ် အတၢ်တအဲၣ်န့ၢ်ဝဲဒၣ်ဒီးအဖိမုၣ်ဘၣ်ယဲန့ၣ်သ့နီၤ. တၢ်ပိာ်ခွါန့ၣ်ဆိကမိၣ်ဒီးကန့ၣ်နီၤ. ဖဲန့ၣ်ဝံၤတၢ်တဲဒၣ်နီၢ်ကူလူၤဒီးဖါတံၢ်ဒ့ဘီန့ၣ် သံဝဲဒၣ်ဖဲပှၤလဲၤခူၣ်လီၤဖဲအဟံၣ်လီၢ်ခံနီၤ. ဖဲန့ၣ်ဝံၤဒီးတၢ်တဲဒၣ်ဖဲအဝဲသ့ၣ်သံဝံၤနီၤ, မ့မ့ၢ်လၢနီၢ်ကူလူၤန့ၣ် အဝဲဒၣ်သးတလၢာ်ဝဲဒၣ်တၢ်ပိာ်ခွါတဂၤန့ၣ်ဒံးဘၣ်နီၤ. အဝဲအဲၣ်ဝဲဒၣ်တၢ်ပိာ်ခွါန့ၣ်ဒိၣ်မးနီၤ, ခီဖျိလၢပှၤကညီမၤသံဆူၣ်သံကၠီၤန့ၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ဟါလီၤခီန့ၣ်နီၤ, မ့ၢ်ဘၣ်လၢဟါလီၤခီန့ၣ် ပှၤနၢ်ဟူထွံၣ်မီၤတၢ်နီၤ, ထွံၣ်သ့ၣ်တဖၣ်န့ၣ်မီၤတၢ်နီၤ. နာ်က့ထွံၣ်မီၤတၢ်န့ၣ် ဒ်သိးလၢ ပှၤတထံၣ်ဝဲဒၣ်တၢ်မၤတၢထီၣ်တၢလီၤတၢ်ဘၣ်နီၤ. ပှၤပမ့ၢ်တဲပူၤကွံာ်တနံၣ်ဘၣ်တနံၣ် တနံၣ်ဘၣ်တနံၣ် ပမ့ၢ်တဲလၢချ့စါမး, အပူၤကွံာ်တနံၣ်ဘၣ်တနံၣ်အီၤ ပတဲ ဖါတံၢ်ကၠီၤကးက့အဖိမုၣ်အိၣ်တဂၤယဲၢ်ဒီး အဖိမုၣ်တဂၤန့ၣ် ပှၤကိးဝဲဒၣ်အမံၤလၢနီၢ်စ့ဂ့ၤနီၤ. ဖါတံၢ်ကးက့အဖိမုၣ်န့ၣ် အမံၤဒၣ်လၢနီၢ်စ့ဂ့ၤနီၤ. နီၢ်စ့ဂ့ၤတဂၤန့ၣ်နီၤ, အဝဲဒၣ် ဖဲန့ၣ်ဝံၤဒီး အဝဲ မဲာ်သၣ်ဘၣ်လီၤအသးဒီးသဝီသးပှၢ်, မဲာ်သၣ်ဘၣ်လီၤအသးဒီးနီၢ်ကူလူၤအတၢ်အဲၣ်တီတဂၤန့ၣ်မး. နီၢ်ကူလူၤအတၢ်အဲၣ်တီတဂၤန့ၣ် ပှၤကိးဝဲဒၣ်အမံၤလၢကၠီၤဖါဂ့ၤနီၤ. ကၠီၤဖါဂ့ၤတဂၤန့ၣ် အဝဲဒၣ် ဒိၣ်ပိာ်ခွါန့ၣ် ခုဖံးခုမၤမး အဃိန့ၣ်လၢဒူဖိသဝီပူၤန့ၣ် ပှၤအဲၣ်ဘၣ်အီၤဒီဒူၣ်ယါနီၤ. ဖဲန့ၣ်ဝံၤတၢ်တဲ ဖါတံၢ်ကၠီၤကးက့အဖိမုၣ်နီၢ်စ့ဂ့ၤတဂၤန့ၣ် အဝဲဒၣ် ပတဲဖဲန့ၣ် အဝဲဒၣ် လဲၤဖဲးခုးဖဲးသံၣ် လဲၤဘၣ်တပူၤဃီဝဲဒၣ်ဒီးဖါတံၢ်ကၠီၤဂ့ၤယါန့ၣ်, ဖါတံၢ် လဲၤဘၣ်တပူၤဃီဝဲဒၣ်ဒီးစီၤဖါဂ့ၤမး အဝဲဒၣ် လဲၤဖဲးခုးဖဲးသံၣ် သုသ့ၣ်ညါတလီၢ်နီၤ ပှၤလၢညါကွံာ်န့ၣ်ထဲဧါ, ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် မ့ၢ်လဲၤသူၣ်ဘူးဒီးလဲၤဒ်သိးသိး မ့ၢ်လဲၤဟးသ့ၣ်ဟးဒ်သိးသိးထဲဧါ. အဃိန့ၣ် တၢ်တဲဒၣ်လၢ ဖါတံၢ်ကၠီၤကးက့အဖိမုၣ်န့ၣ် လဲၤသူၣ်ဘူးဝံၤဒီး လဲၤဘၣ်ဃးဒၣ်ဒီးကၠီၤဖါဂ့ၤဝံၤဒီး အဝဲအဲၣ်ဘၣ်ဝဲဒၣ်ကၠီၤဖါဂ့ၤဝံၤဒီး ပမ့ၢ်တဲပှၤခံဂၤန့ၣ် မဲာ်တူၢ်လိာ်လိာ်သးယဲနီၤ. ဖဲန့ၣ်ဝံၤမ့မ့ၢ်လၢကၠီၤဖါဂ့ၤန့ၣ် တုၤလၢအဝဲထံၣ်ထီၣ်ဝဲဒၣ် ကၠီၤကးက့အဖိမုၣ်နီၢ်စ့ဂ့ၤဝံၤဒီး ဒ်သိးအဝဲသးလၢာ်ကွံာ်ဝဲဒၣ်နီၢ်ကူလူၤနီၤ. လၢပူၤကွံာ်ပူၤကွံာ်ဒီး အဝဲသ့ၣ်နီၣ်ဘၣ်ဒၣ်နီၢ်ကူလူၤမ့မ့ၢ်လီၤနီၤ. အတဲဒၣ်နီၢ်ကူလူၤဒီးသးကဖျီသးဒီး သးတထံၣ်ဘၣ်မ့ၢ်အတၢ်လဲၤက့ၤဖဲလဲၣ်မး အဝဲဒၣ်တထံၣ်ဘၣ်အိၣ်ခိးဝဲဒၣ်နီၢ်ကူလူၤန့ၣ် ထီၣ်ဘးလၢတနံၣ်ခံနံၣ်သၢနံၣ်ဧါနီၤ. ဘၣ်ဆၣ်နာ်က့ အဝဲတထံၣ်ဝဲဒၣ်နီၢ်ကူလူၤဟဲက့ၤဘၣ်နီၤ. အဃိန့ၣ်ဝံၤ အဝဲဒၣ်လဲၤဖဲးခုးဖဲးသံၣ် လဲၤတပူၤဃီတဲလိာ်သးတပူၤဃီ ပှၤပမ့ၢ်တဲပှၤခံဂၤန့ၣ် အမဲာ်သၣ်ဘၣ်လိာ်အသးယဲနီၤ. ဘၣ်ဒ်သိးလၢကွၢ်ဂ့ၤလိာ်အသးယဲန့ၣ်သ့နီၤ. ဖဲန့ၣ်ဝံၤတၢ်တဲပှၤခံဂၤန့ၣ် အမဲာ်သၣ်ဘၣ်လိာ်အသးလံနီၤ. ဖဲန့ၣ်ဝံၤအိၣ်တယံာ်တမီၢ်ဘၣ်လၢခံဝံၤ တၢ်တဲဒၣ်လၢ ဖါတံၢ်ကၠီၤကးက့ဒီး ဖါတံၢ်ကၠီၤကးက့အဖိမုၣ်စ့ဂ့ၤတဂၤန့ၣ်နီၤ, အဝဲဒၣ်အဲၣ်ခူသူၣ်ဘၣ်ဒၣ်ကၠီၤဖါဂ့ၤလံနီၤ. မ့မ့ၢ်လၢကၠီၤဖါဂ့ၤသ့ၣ် အဲၣ်ခူသူၣ်ဘၣ်ဒၣ်နီၢ်စ့ဂ့ၤလံနီၤ. အဃိန့ၣ် အဝဲသ့ၣ်တတဲဖျါလိာ်သးဒံးဘၣ်နီၤ. အဝဲသ့ၣ် ဘၣ်ဝဲကန့ၣ် တဂီၤဘၣ်တဂီၤ တၢ်တဲဝဲဒၣ်နီၤ. ဘၣ်တဂီၤနီၤ, ဘၣ်တဂီၤဝဲန့ၣ် ဖါတံၢ်ကၠီၤကးက့အဖိမုၣ်န့ၣ် ဂဲၤဆၢထၢၣ်ဖီဒၣ်ဂီၤတံၢ်နီၤ. အဝဲဂဲၤဆၢထၢၣ်ဖီဒၣ်ဂီၤတံၢ် ဘၣ်ဒီးအဝဲဒၣ် အဂဲၤဆၢထၢၣ်ဖီမ့ၤဖီထံဝံၤတဲဒၣ်မိၢ်နီၤ, သးကလဲၤလၢခုးလၢသံၣ်လီၤနီၤ. ဖဲန့ၣ်ဝံၤဒီးဖါတံၢ် ကၠီၤကးက့အဖိမုၣ်နီၢ်စ့ဂ့ၤတဂၤန့ၣ်နီၤ, အဝဲဒၣ်ဖီမ့ၤဖီထံဒီး ဘၣ်လၢဖဲန့ၣ် ပကသူၣ်ဘုသူၣ်ဟုယဲသ့နီၤ. ဖဲန့ၣ်ဝံၤ အဝဲဒၣ် ဒ်သိးလၢပှၤထိၣ်ခုးသ့ၣ်ယသ့နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, ဖဲန့ၣ်ဝံၤ ဖါတံၢ်ကၠီၤကးက့အဖိမုၣ်နီၢ်စ့ဂ့ၤန့ၣ် အဝဲဒၣ်ဘိၣ်ဝဲဒၣ်မ့ၤဘိၣ်တဘိၣ်ဝဲဒၣ်လဲၣ်နီၤ. လဲၤဝံၤဒီးလဲၤပိာ်ကၠိဝဲဒၣ် ဖါတံၢ်ကၠီၤကးက့အဖိမုၣ်ဒီးကၠီၤဒါကီၢ်အဖိမုၣ်မး, အဝဲသ့ၣ်န့ၣ်ဒိၣ်ထီၣ်ဘၣ်တရၢၢ်ဃီလီၤဒဲး. အဝဲသ့ၣ်သ့ၣ်ဂၤန့ၣ်လဲၣ်နီၤ, လဲၤလဲၤလဲၤဝံၤဒီး ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်လဲၤ ဒ်သိးလၢလဲၤသူၣ်ဘုန့ၣ်လဲၤ ယတဲတဘၣ်ယဲၢ်နီၤ, ဒ်သိးလၢပှၤလဲၤသူၣ်ဘု ပှၤလဲၤထိၣ်ခုးယဲန့ၣ်သ့နီၤ. အဝဲသ့ၣ်န့ၣ် လဲၤတခီခီတဲသကိးတၢ်နံၤဃိနံၤဃဲမုာ်ဘၣ်နီၤ. ဖဲန့ၣ်ဝံၤမ့မ့ၢ်လၢနီၢ်စ့ဂ့ၤဒီးဖးဂ့ၤအီၤဒီး အဝဲဒၣ်မဲာ်တူၢ်လိာ်လီၤအသးလံဒီး ဖဲန့ၣ်ဝံၤအဲၣ်ဘၣ်လိာ်သးယဲန့ၣ်မး ပတဲ အဲၣ်ဘၣ်လိာ်သးဝံၤပာ်တၢ်အဲၣ်တီန့ၣ်ဖးယံာ်လံနီၤ. ဘၣ်ဒီးအဝဲသ့ၣ်န့ၣ် ပာ်တၢ်အဲၣ်တီယံာ်ထီၣ်ယံာ်ထီၣ်ဘၣ်ဒီးပှ့ၤနီၤ. ပမ့ၢ်တဲပှၤခိၣ်ပှၤဃၢၤ ပှၤဒူဖိသဝီဖိ ပှၤခိၣ်ပှၤဃၢၤလၢညါသ့ၣ်န့ၣ် ကွၢ်ဝဲတဘၣ်မ့ၢ်ဘၣ်နၤလၢၤဘၣ်မး. ဖဲန့ၣ်ဝံၤပှၤခိၣ်ပှၤဃၢၤ ပှၤဒူဖိသဝီဖိသ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ အဝဲသ့ၣ်န့ၣ် ကမၤဂ့ၤမၤဝါက့ၤဒၣ်မးနီၤ. ဖဲန့ၣ်ဝံၤဒီး ဖဲဒူသဝီပူၤန့ၣ်နီၤ ဖဲဖါတံၢ်ဒ့ဘီသံဝံၤအလီၢ်ခံန့ၣ်နီၤ ပမ့ၢ်တဲတၢ်ကတိၤလဲၣ်န့ၣ်က့ ပှၤဒူဖိသဝီဖိသ့ၣ်တဖၣ်န့ၣ် ဃုက့ၤဝဲဒၣ်သဝီသးပှၢ်လၢအသီနီၤ. ဘၣ်ဆၣ်နာ်က့သဝီသးပှၢ်တဂၤန့ၣ်ဒီး တၢ်ကိးဖျါဝဲဒၣ်အမံၤဘၣ်နီၤ အဃိန့ၣ်ဒီး ယတဲန့ၢ်သုတဘၣ်ဘၣ်နီၤ. ဖဲန့ၣ်ဝံၤတၢ်တဲဒၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤဝဲဒၣ်လၢ ဖါတံၢ်ကၠီၤကးက့အဟံၣ်နီၤ. ဘၣ်တနံၤ အဝဲဒၣ်လဲၤဝဲဒၣ်လၢဖါတံၢ်ကၠီၤကးက့အဟံၣ်ဝံၤလဲၤဒၣ် လဲၤကိးဒၣ်ဝဲဖါတံၢ်, ဖါတံၢ်နအိၣ်ဧါနီၤ. ဖဲန့ၣ်ဝံၤဖါတံၢ်ကးက့တဲသးအိၣ်မး ဟဲထီၣ်လၢဟံၣ်ပူၤသိနီၤ. ဖဲန့ၣ်ဝံၤဒီး ပမ့ၢ်တဲပှၤသူၣ်က့သးပှၢ်အိၣ်တဂၤခံဂၤ အဝဲဒၣ်လဲၤထီၣ်ဒၣ်လၢဖါတံၢ်ကၠီၤကးက့အဟံၣ်ဝံၤတဲဒၣ်ဒိၣ်ဖုနီၤ, နဖိမုၣ်နီၢ်စ့ဂ့ၤဒီး ဒိၣ်ဖုဖးဂ့ၤ, ဖးဂ့ၤ, ကၠီၤဖးဂ့ၤတဂၤန့ၣ်နီၤ. အဃိန့ၣ်ဒုး ပကွၢ်ဒုးတညီဘၣ်နီၤ, မ့ၢ်သးဘၣ်လိာ်အသးအဲၣ်လီၤဘၣ်အသးလံအဃိန့ၣ် ပအဲၣ်ဒိးလၢသုကမၤဝံၤမးတဲာ်က့ၤမးနီၤ. အဃိန့ၣ် ဖျါလၢပှၤခိၣ်ပှၤဃၢၤန့ၣ် တရှဲဘၣ်မး, ဒ်သိးပကဲဝဲဒၣ်ပှၤကညီဖိအသိးန့ၣ် ပအိၣ်ဒီးပလုၢ်ပလၢ်နီၤ. အဃိန့ၣ်မး သးဆိကမိၣ်န့ၣ် နကဘၣ်မၤဝံၤမးတဲာ်က့ၤန့ၢ်နဖိမုၣ်အသိးနီၤ, ဒ်သိးနကဘၣ်ဒိးတ့ဒိးဖျီက့ၤအသိးနီၤ. အဃိန့ၣ် နလဲၤတဲဘၣ်က့ၤဝဲဒၣ်နဒိၣ်ဖုဖးဂ့ၤအပၢ်သ့နီၤ. ဖဲန့ၣ်ဝံၤဒီး အဝဲတဲ မ့မ့ၢ်ကလဲၣ်ကန့ၣ်ဧါနီၤ, ဒီးသးကွၢ်ဝဲဒၣ်သးဖိမုၣ်စ့ဂ့ၤသ့ၣ် ပာ်တၢ်အဲၣ်တီဖးယံာ်လံဒီး ကၠီၤဖးဂ့ၤန့ၣ် အဃိန့ၣ် သးကလဲၤစးလၢကၠီၤဖးဂ့ၤအမိၢ်အပၢ်ဟံၣ်ယါနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ, ဖါတံၢ်ကၠီၤကးက့န့ၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် ဟဲအိၣ်ကိးဝံၤနီၤ. ဟဲအိၣ်ကိးဝံၤဝံၤ ပှၤသူၣ်က့သးပှၢ်သ့ၣ်တဖၣ်န့ၣ် က့ၤဝဲဒၣ်လၢတဂၤလၢဟံၣ်တဂၤလၢဟံၣ်န့ၣ်နီၤ. ဖဲန့ၣ်ဝံၤ ဖါတံၢ်ကၠီၤကးက့န့ၣ် အဝဲဒၣ် တၢ်တနံၤန့ၣ် အဝဲဒၣ်လဲၤဝဲဒၣ်လၢအဒိၣ်ဖုကၠီၤဒါကီၢ်အဟံၣ်နီၤ. အဝဲဒၣ်လဲၤလဲၤလဲၤကိးဝဲဒၣ် ဝဲဒိၣ်ဖု, ဝဲဒိၣ်ဖုနအိၣ်ဧါနီၤ. ဖဲန့ၣ်ဝံၤဒိၣ်ဖုဒါကီၢ်န့ၣ် ဘၣ်လၢဘျၣ်ဆါဘှဲဘှဲဒီး ဖဲဒၣ်ဒီးဒိၣ်ဖု သးထံၣ်မးနဟဲလၢသးအိၣ်ဖးယံာ်လံဒီး နဟဲတဘျီမ့ၢ်တၢ်လိၣ်မံၤမံၤဧါနီၤ. ဖဲန့ၣ်ဝံၤဒီး ဖါတံၢ်ကးက့န့ၣ် အဝဲတဲဒၣ် အခွါ, သးဟဲတၢ်ဒုးတၢ်လိၣ်တကဲနီၤ, ပှၤသူၣ်က့သးပှၢ်သ့ၣ်တဖၣ်န့ၣ် အတၢ်ဟဲဝဲဒၣ်လၢသးအိၣ်မး တဲဒၣ်လၢသးကဘၣ်မၤဝံၤဂ့ၤန့ၢ်ဝဲဒၣ်သးဖိမုၣ်နီၢ်စ့ဂ့ၤဒီးဖးဂ့ၤ အတၢ်တ့တၢ်ဖျီမး. အဃိန့ၣ် အတၢ်ဟးပိာ်လိာ်သးခံဂၤန့ၣ် အနံၣ်အလီၢ်ဘၣ်ဒီး ဒ်သိးဖျါတရှဲတလဲဘၣ်မး. အဃိန့ၣ်ဒုးနဆိကမိၣ်ယါလဲၣ်နီၤ. ဖဲန့ၣ်ဝံၤဒီး မ့မ့ၢ်လၢအဒိၣ်ဖုဒါကီၢ်တဲဒၣ်အဂ့ၤလီၤမး, ဒီးနလဲၤသံကွၢ်ဝဲဒၣ်နဒိၣ်ဝံၤလံဧါ. သးတလဲၤသံကွၢ်ဒံးဘၣ်နီၤ. အဃိန့ၣ် သးကလဲၤသံကွၢ်ဆိသုနီၤ. သးမ့ၢ်ဟဲက့ၤမး သးကတဲပၠးနၤသုနီၤ. ဖဲန့ၣ်ဝံၤဖါတံၢ်ကးက့န့ၣ် အဝဲဒၣ်လဲၤဝဲဒၣ်လၢဖးဂ့ၤအမိၢ်အပၢ်ဟံၣ်နီၤ. အဝဲဒၣ်လဲၤလဲၤလဲၤဝံၤကိးဒၣ် ဝဲဒိၣ်မုၣ်ပှၢ် ဝဲဒိၣ်ဖုပှၢ်နအိၣ်ဧါနီၤ. ဖဲန့ၣ်ဝံၤကၠီၤဖးဂ့ၤအမိၢ်အပၢ်ထံၣ်ထီၣ်ဝဲတဲဒၣ် ဒီးဒိၣ်ဖုဟဲထီၣ်လၢဟံၣ်ပူၤသုနီၤ. ဖဲန့ၣ်ဝံၤဒီး ဖါတံၢ်ကးက့န့ၣ် အဝဲဒၣ်လဲၤထီၣ်ဝဲဒၣ်လၢဟံၣ်ပူၤနီၤ. လဲၤထီၣ်ဝဲဒၣ်လၢဟံၣ်ပူၤဝံၤဒီး လဲၤထံၣ်လီၤဝဲဒၣ်သးဒီးဖးဂ့ၤအမိၢ်အပၢ်နီၤ. ဖးဂ့ၤအမိၢ်အပၢ်ဝံၤ ဖဲန့ၣ်ဝံၤဒီး ဖးဂ့ၤအမိၢ်အပၢ်န့ၣ် တဲဘၣ်အီၤဒီး ဒိၣ်ဖုနဟဲတဘျီညါ တၢ်လိၣ်မံၤမံၤဧါနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, မ့မ့ၢ်လၢဖါတံၢ်ကးက့တဲဒၣ်အတၢ်လိၣ်ဝဲယါနီၤ, ဒီးဒိၣ်မုၣ်ပှၢ်နီၤ, ဒီးနဆိကမိၣ်ယါလဲၣ် နဖိမုၣ်ဒီး နဖိခွါဒီးသးဖိမုၣ်န့ၣ် နဆိကမိၣ်ယါလဲၣ်နီၤ, ဒီးပမၤဂ့ၤ ပမၤဝံၤမၤတဲာ်အီၤ နဆိကမိၣ်တဂ့ၤယါနီၤ. ဖဲန့ၣ်ဝံၤဒီး ကၠီၤဖးဂ့ၤအမိၢ်အပၢ်တဲ မၤဝံၤမၤတဲာ်န့ၣ်မ့ၢ်လံ ဒီးမ့ၢ်ကဲကီးလၢ နီၢ်ကူလူၤတဂၤမ့ၢ်ဟဲက့ၤဝံၤ ပကမၤယါလဲၣ်နီၤ. ဖဲန့ၣ်ဝံၤ မ့မ့ၢ်လၢဖါတံၢ်ကးက့န့ၣ် ပှၤတဲထီၣ်ဝဲဒၣ်နီၢ်ကူလူၤအဂ့ၤဝံၤတဲဒၣ် အါ နီၢ်ကူလူၤန့ၣ် တလိၣ်ဘၣ်တဲတၢ်အဂ့ၢ်လၢၤဘၣ်, သးဆိကမိၣ်ဒီးတၢ်တဟဲက့ၤလၢၤနီၤ. ဖဲန့ၣ်ဝံၤတဲယါန့ၣ်ဝံၤ မ့မ့ၢ်လၢ ကၠီၤဖးဂ့ၤအမိၢ်အပၢ်ဧၢ မ့မ့ၢ်ကဲန့ၣ်ကန့ၣ်ဧါနီၤ, ပမ့ၢ်ဘၣ်မၤဝံၤမၤတဲာ်ဒီး ပမၤဝံၤမၤတဲာ်ဧါနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ, အဝဲသ့ၣ်န့ၣ် တဲလိာ်သးယါန့ၣ်ဝံၤနီၤ, တဲလိာ်သးယါန့ၣ်ဝံၤဝံၤန့ၣ်နီၤ တၢ်တဲဝဲဒၣ်နီၤ အဝဲသ့ၣ်န့ၣ် တဲလိာ်သးယါန့ၣ်ဝံၤဝံၤဒီး ဒွးဒၣ်လၢကသ့ၣ်ဖးဝဲဒၣ်မုၢ်နံၤမုၢ်သီလၢကဖျီဝဲဒၣ်အဖိမုၣ်ဖိခွါခံဂၤလီၤနီၤ. ဝံၤဒီးတၢ်တဲဝဲဒၣ်နီၤ, အဝဲဒၣ် ဖးလီၤခီန့ၣ်နီၤ, အဝဲသ့ၣ်န့ၣ်သ့ၣ်ဖးဝဲဒၣ်မုၢ်နံၤမုၢ်သီလၢကဖျီအဖိမုၣ်ဖိခွါဝံၤဒီး အဝဲသ့ၣ်န့ၣ် ဟါလီၤခီဝံၤမၤအီၣ်ဝဲဒၣ်တၢ်အီၣ်တၢ်အီဒီဒူၣ်ဒီထၢလၢခဲမုၢ်ဆ့ၣ်ဝံၤဒီး ကဖျီသးအဂီၢ်ယါန့ၣ်မး, ပတဲလၢချံမး အဝဲသ့ၣ်န့ၣ်ကဖျီသးနီၤ. ဘၣ်ဖဲတၢ်တနၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤမၤစၢၤဝဲဒၣ် အဝဲသ့ၣ်အတၢ်အိၣ်နီၤ. ဖဲန့ၣ်ဝံၤတၢ်တနၤန့ၣ် ပှၢ်တၢ်လီၤဆီနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် တူၢ်ဝဲနီၤ, တၢ်ဖးလီၤဆီယါတၢ်တနၤညါ. ပှၤဒူဖိသဝီဖိသ့ၣ်တဖၣ်န့ၣ် တူၢ်ဝဲလီၤဂာ်လၢ ပမ့ၢ်တဲလၢတၢ်ကတိၤလဲၣ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် တူၢ်ဝဲလီၤဂာ်လၢဒ်သိးလၢ ဒူသဝီပူၤန့ၣ် အိၣ်မးဒီးထွံၣ်သ့ၣ်တဖၣ်န့ၣ် မီၤတၢ်ယါနီၤ, ဒ်သိးလၢပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်လၢဒူဖိသဝီတူၢ်ဝဲလီၤဂာ်လၢခိၣ်ကဖီထီၣ်ယါပြူနီၤ, ဒ်သိးလၢ ဘ့ၣ်ကဆှၣ်ကုကဆှၣ်နီၤ. ဖဲန့ၣ်ဝံၤဒီးတၢ်တဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤမၤစၢၤဝဲဒၣ် ဖါတံၢ်ကးက့အတၢ်ဝံၤဝံၤဒီး အဝဲသ့ၣ်န့ၣ်က့ၤမံဝဲဒၣ်လၢဟံၣ်နီၤ. အဝဲပှၤဒူဖိသဝီဖိသ့ၣ်တဖၣ်န့ၣ် က့ၤမံဝဲဒၣ်လၢဟံၣ်ဝံၤဒီး အဝဲသ့ၣ်န့ၣ်တချုးမံဝံၤ အဝဲသ့ၣ် ဒ်သိးဟံၣ်ဖိဃီဖိသ့ၣ်တဲအိၣ်သကိးလိာ်သးတၢ်အိၣ်ယါသ့နီၤ. ဖဲန့ၣ်ဝံၤအဝဲတဲဒၣ် အဖုပှၢ်န့ၣ် တတူၢ်ဘၣ်တၢ်လီၤဆီ တနၤညါအံၤ တၢ်တူၢ်ဘၣ်တၢ်လီၤဆီရၣ်ဒီး ထွံၣ်သ့ၣ်တဖၣ်မီၤရၣ်ရၤလဲၣ်နီၤ. ဖဲန့ၣ်ဝံၤဒီး တၢ်တဲပှၤဒူဖိသဝီဖိသ့ၣ်တဖၣ်တဲအၢဒီး သးတူၢ်ဘၣ်လီၤလၢထွံၣ်သ့ၣ်တဖၣ်မီၤရၣ်အိၣ်လၢဟံၣ်ပူၤသ့ၣ်လီၤ လၢခိၣ်ဖီနၢ်ဖီရၤလဲၣ်နီၤ. နာ်က့သးဆိကမိၣ်တဘၣ်နီတမံၤဘၣ်လဲၣ်နီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် တဲသကိးရၣ်ဒၣ်နီၤ. တနီၤနီၤဒီးမံန့ၣ်နီၤ, တနီၤနီၤဒီးမ့ၢ်အိၣ်ကပီၤဒံးနီၤ လၢဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်. ဖဲဝံၤအဝဲသ့ၣ်န့ၣ် မံနီၤ, မံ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 ဝံၤတၢ်တဲဒၣ်နီၤ. ဘၣ်ဖဲမုၢ်ဝါထီၣ် 3 နၣ်ရံၣ် 4 နၣ်ရံၣ်ဧါနီၤ ပှၤ ဒီးလၢ အဝဲသ့ၣ်န့ၣ် ဂဲၤဆၢထၢၣ်ဂီၤမးနီၤ, ဂဲၤဆၢထၢၣ်ကတဲာ်ကတီၤထီၣ်ဝဲဒၣ်တၢ်ကူတၢ်ကၤဝီကၤထီၣ်ဝဲဒၣ်တၢ်ကူတၢ်ကၤသ့ၣ်တဖၣ်န့ၣ်မး, လၢကဖျီဝဲဒၣ်သးဂီၢ်ညါန့ၣ်မး. မ့မ့ၢ်လၢနီၢ်စ့ဂ့ၤ ဖါတံၢ်ကးက့န့ၣ် အဝဲဒၣ်ဂဲၤဆၢထၢၣ်ဂီၤရၣ်နီၤ, လဲၤကိးဂဲၤထၢၣ်ဝဲဒၣ်အဖိမုၣ်ဂီၤတံၢ်နီၤ, တဲအဖိမုၣ်နီၤ, တနံၤညါအံၤ နကဘၣ်ဖျီဝဲဒၣ်နသးလီၤနီၤ, အဃိန့ၣ် ဂဲၤဆၢထၢၣ်ကတဲာ်ကတီၤပာ်နသးယါနီၤ. ဖဲန့ၣ်ဝံၤအဖိမုၣ်နီၢ်စ့ဂ့ၤဒီး သူၣ်ခုသးခုယါနီၤ, အဝဲဒၣ်ဒၣ်လၢကအဲၣ်ဘၣ်ဝဲဒၣ်စီၤဖါဂ့ၤလီၤနီၤ. အဝဲဒၣ်ဒၣ်လၢကအဲၣ်ဘၣ်ဝဲဒၣ်တၢ်အဲၣ်တီစီၤဖါဂ့ၤအဃိန့ၣ် အဝဲသူၣ်ခုသးခုယါနီၤ, ကအဲၣ်ဘၣ်ဝဲဒၣ်နီၢ်ကူလူၤအတၢ်အဲၣ်တီစီၤဖါဂ့ၤမး. ဖဲန့ၣ်ဝံၤအဝဲသ့ၣ်သူၣ်ခုသးခုနီၤ, ဖဲန့ၣ်ဝံၤအဝဲဒၣ်ဂဲၤဆၢထၢၣ်နီၤ, အဝဲဒၣ်ဂဲၤဆၢထၢၣ်ဝံၤဒီး ဖူထီၣ်သနါမုၣ်သနါခါနီၤ. ဖဲန့ၣ်ဝံၤအဝဲဖျီသးန့ၣ် အဝဲကၤဝဲဒၣ်လၢဆ့ကၤဂီၤနီၤ, ဆ့ကၤယီၢ်ဂီၤမး, အဝဲကၤဒၣ်ဆ့ကၤယီၢ်ဂီၤဝံၤဒီး အဝဲကၤထီၣ်ကၠၢ်ကၠၢ်နးနးနီၤ. အဝဲကၤထီၣ်ဒၣ်ဆ့ကၤယီၢ်ဂီၤဝံၤ ဖူထီၣ်သနါမုၣ်သနါခါဝံၤလီၤအဲၣ်လီၤကွံယါနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, နီၢ်စ့ဂ့ၤန့ၣ် အသကိးဟဲတဂၤခံဂၤနီၤ, ဘၣ်လၢဂီၤဂီၤသီသီန့ၣ်, အသကိးဟဲဝံၤသကိးတဲအီၤ, ဒီးခွါမုၣ် တနံၤညါဒီးနလီၤအဲၣ်ရၤလဲၣ်နီၤ, နဖူထီၣ်သနါမုၣ်သနါခါနလီၤအဲၣ်တံၢ်ဒီး, ဒီးနဖိသၣ်ခွါဖါဂ့ၤမ့ၢ်ထံၣ်နၤဒီး စံၣ်ကၠီလိာ်နၤလၢသ့ၣ်နီၤ. အဝဲတဲလိၣ်လံအသကိးယါန့ၣ်ဝံၤဒီး အဝဲတဲအါဘၣ်ဃးဘၣ်. ဖဲန့ၣ်ဝံၤသကိးမုၣ်သ့ၣ်တဖၣ်န့ၣ် ဒွးအၢ ကလဲၤလီၤအီၣ်မ့ၤဒီး, ဖဲန့ၣ်ဝံၤတဲ ခွါမုၣ်နီၤ ခဲဒီး ပကလဲၤလီၤအီၣ်မ့ၤလၢတၢ်ဖီလာ် နအိၣ်တ့ၢ်လၢဒီးခါပူၤဒီးအဘူးဧါ. ဖဲန့ၣ်ဝံၤနီၢ်စ့ဂ့ၤန့ၣ်တဲဒၣ် အအိၣ်ဘူးလီၤတဘၣ်နီတမံၤဘၣ်. ဖဲန့ၣ်ဝံၤဒီးတၢ်တဲဝဲဒၣ် အဝဲဒၣ်တဲဝဲဒၣ်ကန့ၣ်နီၤ, အဝဲတဲဒၣ်ကန့ၣ်ဝံၤဝံၤဒီး အသကိးမုၣ်သ့ၣ်တဖၣ်န့ၣ် စံၣ်လီၤဝဲဒၣ်လၢဒၢးဖီလာ်ဝံၤဒီး လဲၤအီၣ်မ့ၤအီထံနီၤ. ဖဲန့ၣ်ဝံၤနီၢ်စ့ဂ့ၤန့ၣ် အိၣ်ဝဲဒၣ်လၢဒၢးခါပူၤတဂၤနီၤ, အိၣ်ဒၢးခါပူၤတဂၤဝံၤ အဝဲဒၣ်န့ၣ် ဖူသနါခါဘှဲဘှဲနီၤ. ဖဲအသကိးသ့ၣ်တဖၣ်န့ၣ် လဲၤလီၤပူၤဝံၤဒီး လီၤဂာ်လၢနီၢ်စ့ဂ့ၤအဒၢးခါန့ၣ် အိၣ်ဒီးပဲတြီတဘ့ၣ်နီၤ. ဖဲန့ၣ်ဝံၤပဲတြီန့ၣ် လီၤလၢကလံၤန့ၣ် ဟဲအူတၢ်ဆူၣ်တံၢ်နီၤ, ကလံၤသ့ၣ်တဖၣ်န့ၣ် အူယါနီၤ, ထွံၣ်သ့ၣ်တဖၣ်န့ၣ် မီၤတၢ်နီၤ. ဝံၤဒီးကလံၤန့ၣ် ဟဲအူဆူၣ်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 ဝံၤဒီးလီၤဂာ်လၢ ဖဲလၢ ကလံၤဟဲအူတၢ်ဝံၤနီၤ, ကလံၤဟဲအူတၢ်ဝံၤအဆၢကတီၢ်န့ၣ်နီၤ. ဝံၤဒီးဖဲန့ၣ်နီၢ်စ့ဂ့ၤန့ၣ် အဝဲဒၣ်ကွၢ်လီၤမဲာ်ထံလီၤဝံၤဒီး လၢအဝဲထံၣ်ဒၣ်လၢအမဲာ်ထံကလၤပူၤန့ၣ် အဝဲထံၣ်ဒၣ်လၢနီၢ်ကူလူၤဝံၤဒီး နီၢ်ကူလူၤတဂၤဒီး အတၢ်လီၤပျံၤလီၤဖုးယါနီၤ, အမဲာ်သၣ်အိၣ်မးယီဘှဲၣ်ပြဲငဲ ဒ်သိးယပာ်လီၤတၢ်ဂီၤတဘ့ၣ်န့ၣ်နီၤ. အမဲာ်သၣ်အိၣ်မးယီဘှဲၣ်ပြဲငဲ ဝံၤဒီး အအခါထံလီၤနၢ်ကၠိလီၤ လီၤပျံၤလီၤဖုးလီၤဂာ်က့ၤလၢတၢ်နါအီၤဒီး ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ. ဖဲန့ၣ်ဝံၤဒီး မ့မ့ၢ်လၢနီၢ်စ့ဂ့ၤန့ၣ် သးကကိးပသူဒီးကိးပသူဝဲတချုးလၢၤနီၤ. ဖဲန့ၣ်ဝံၤနီၢ်ကူလူၤန့ၣ် လဲၤကဲပသ့ၣ်အကိးန့ၣ်နီၤ, ကဲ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 ဝံၤတၢ်တဲဝဲဒၣ်နီၤ, နီၢ်စ့ဂ့ၤတဂၤန့ၣ်သံနီၤ. ဖဲန့ၣ်ဝံၤဒီး နီၢ်စ့ဂ့ၤတဂၤန့ၣ်သံဝံၤဒီး ပမ့ၢ်တဲလၢတၢ်ကတိၤလၢၤဝံၤဒီး ကလံၤအူသ့ၣ်လီၤယၤနီၤ. ဖဲန့ၣ်ဝံၤဒီးနီၢ်ကူလူၤန့ၣ်လီၤမၢ်နီၤ, နီၢ်ကူလူၤန့ၣ်လီၤမၢ်နီၤ, နီၢ်ကူလူၤက့ၤသံဝဲဒၣ်နီၢ်စ့ဂ့ၤအကိးဝံၤဒီး နီၢ်ကူလူၤန့ၣ်လီၤမၢ်. ဖဲန့ၣ်ဝံၤပမ့ၢ်တဲလၢနီၢ်စ့ဂ့ၤအသမူသကိးသ့ၣ်တဖၣ်န့ၣ် အီၣ်မ့ၤဝံၤလံနီၤ. အီၣ်မ့ၤဝံၤအဝဲသ့ၣ်န့ၣ်ဟဲက့ၤနီၤ, အဝဲသ့ၣ်န့ၣ်ဟဲက့ၤဝံၤဒီးဒၣ်ကဟဲက့ၤထီၣ်ကိးဝဲဒၣ်သကိးမုၣ်နီၢ်ကူလူၤအသိးနီၤ. ဖဲအဝဲဟဲက့ၤထီၣ်ထံၣ်န့ၣ် ထံၣ်မးထဲဒၢးခါပူၤန့ၣ် အိၣ်မးထဲတၢ်သွံၣ်လဲလဲယၤနီၤ. ဖဲန့ၣ်ဝံၤဒီးအဝဲဖီၣ်ကွၢ်နီၢ်ကူလူၤအစုဒ့ခီၣ်ဒ့အသွံၣ်မတၤတလဲၤလၢနီၤ. ဖဲန့ၣ်ဝံၤဒီး ပှ့ၢ် အဝဲသ့ၣ်န့ၣ်ပျံၤတၢ်တံၢ်ဒီး ဖဲန့ၣ်ဝံၤအဝဲပျံၤတၢ်ဒိၣ်ရၣ်နီၤ. ဖဲန့ၣ်အဝဲသ့ၣ်ကိးပသူယါနီၤ, အဝဲသ့ၣ်ကိးပသူအဆၢကတီၢ်န့ၣ် ဖါတံၢ်ကၢ်က့ၤန့ၣ် အဝဲနၢ်ဟူဝဲဒၣ်နီၤ. အဝဲနၢ်ဟူဝဲဝံၤဒီး ဟဲက့ၤထီၣ်ဝဲဒၣ်နီၤ, ဟဲက့ၤထီၣ်ဝဲတဲဒၣ် ဟ့ၣ်ဒီးသးဖိမုၣ်ဘၣ်မတၤလဲၣ်. ဖဲန့ၣ်ဝံၤဒီး မ့မ့ၢ်လၢနီၢ်စ့ဂ့ၤအသကိးမုၣ်သ့ၣ်တဖၣ်န့ၣ် တဲဝဲဒၣ်အီၤလၢဖဲမုၢ်ကန့ၣ်နီၤ ပလဲၤလီၤအီၣ်မ့ၤအခါဒီး အတၢ်အိၣ်မးဂ့ၤဂ့ၤဝါ ပဟဲက့ၤထီၣ်တၢ်သံလဲၤကလဲၣ်နီၤ ပတသ့ၣ်ညါဘၣ်နီၤ. ဖဲန့ၣ်ဝံၤဒီးနီၤ မ့မ့ၢ်လၢဖါတံၢ်ကၠီၤကၢ်က့ၤန့ၣ် အဝဲဒၣ်ဃီလီၤနီၤ သူၣ်ဘၣ်ဒိသးဘၣ်ဒိယါနီၤ. ဖဲန့ၣ်ဝံၤမ့မ့ၢ်လၢကၠီၤဖါက့ၤတဂၤန့ၣ် အဝဲဒၣ်ဂီၤခီဘၣ် ဟဲဝဲဒၣ်လၢတလးမုၣ်ပိာ်မုၣ်အဟံၣ်မး ဟဲဝဲဒၣ်အဂီၤရၣ်နီၤ. ဟဲဝံၤဒီး ဖဲအဝဲဟဲခါန့ၣ် အဝဲနၢ်ဟူဝဲဒၣ်လၢပှၤတဲလၢနီၢ်စ့ဂ့ၤန့ၣ် အတၢ်သံလံနီၤ သွံၣ်လီၤလူနၢ်လီၤလူ ဖဲန့ၣ်ဝံၤနီၤ ကၠီၤဖါက့ၤတဂၤန့ၣ် အဝဲဖုးဘၣ်မၤသးနီၤ. ဖုးဘၣ်မၤသးဝံၤ အဝဲကၠီၣ်ထံမၤသး အဝဲဆိကမိၣ်မးဘှဲဘှဲနီၤ တဲဒၣ် မ့ၢ်သးအံၤ သးကဲထီၣ်ဝဲဒၣ်ပိာ်ခွါလၢတဂ့ၤတဝါဘၣ်နီၤ. ပှၤအဲၣ်သးတဂၤဒီးအတၢ်သံ ပှၤအဲၣ်သးတဂၤဒီးအတၢ်လီၤမၢ်အဃိန့ၣ်ဒီး သးအၢၣ်လီၤသးသးလၢ တစိၤညါသးတပာ်တၢ်အဲၣ်တီလၢၤဘၣ်နီၤ. အဝဲအၢၣ်လီၤဝဲဒၣ်သးယဲန့ၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ နီၢ်စ့ဂ့ၤတဂၤန့ၣ်နီၤ အဝဲသံလီၤမုၢ်လီၤလဲၤ မ့မ့ၢ်လၢကၠီၤဖါတံၢ်ကၢ်က့ၤန့ၣ် တုၤလၢထံၣ်ဝဲဒၣ်အဖိမုၣ် ဒ်သိးလၢအဖိမုၣ်န့ၣ် အတၢ်သံနီၤ အတၢ်အိၣ်မးအမဲာ်အိၣ်မးယါဘှဲၣ်ငဲဝံၤ အဃီၣ်ပသံနီၤ. ဖဲန့ၣ်ဝံၤဒီးအဝဲစံးဝဲဒၣ် နီၢ်စ့ဂ့ၤအသကိးမုၣ်သ့ၣ်တဖၣ်န့ၣ် အဝဲစံးဒၣ် သးဖိမုၣ်သံန့ၣ် သုထံၣ်ထွဲအခံဧါနီၤ. ဖဲန့ၣ်ဝံၤဒီးနီၢ်စ့ဂ့ၤအသမူသကိးသ့ၣ်တဖၣ်န့ၣ် တဲဝဲဒၣ် ပသ့ၣ်ညါဘၣ် ပလဲၤအီၣ်မ့ၤဒီး ပကိးအီၣ်ဒံးဒီး အဝဲတဲဒၣ်လၢကဖူသနၤခါဒီး ကဖူသနၤခါဝဲ ခဲအံၤဒီး ပတသ့ၣ်ညါလၢၤဘၣ်နီၤ. အဃိန့ၣ် ပတထံၣ်ထွဲစ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤနီတမံၤဘၣ်အဃိန့ၣ် ပတသ့ၣ်ညါလီၤတံၢ်ဘၣ်မး ပမ့ၢ်တဲန့ၣ် အတၢ်သံလၢကျဲကလဲၤအီၤဒီး ပတသ့ၣ်ညါဘၣ်နီၤ. ဖဲန့ၣ်ဝံၤဒီး မ့မ့ၢ်လၢဖါတံၢ်ဂၤက့ၤန့ၣ် ပှၤတသ့ၣ်ညါဘၣ်ဘၣ်ဒီး အဝဲဒၣ်တဲဒၣ် သးဖိမုၣ်တဂၤ ဒီးသးမါဒီးသံလံ, ဒီးသးဖိမုၣ်သ့ၣ်ခဲဒုးသံလံ, အဃိန့ၣ်ဒုးသးကဘၣ်မၤဂ့ၤဒ်လဲၣ်နီၤ. ဖဲန့ၣ်ဝံၤဒီး ဖါတံၢ်ကါက့ၤန့ၣ် အဝဲဒၣ်ဟီၣ်နီၤ, အဝဲဒၣ်ဟီၣ်မၤတဘၣ်နီၤ. ဖဲန့ၣ်ဝံၤမုၢ်ဝါထီၣ်နီၤ, မုၢ်ဝါထီၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် နၢ်ဟူဝဲဒၣ်လၢနီၢ်က့ဂ့ၤသံန့ၣ် ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ယါဒီး ဖဲန့ၣ်ဝံၤပှၤဒူဖိသဝီဖိတနီၤတဲဒၣ် တၢ်ကိၢ်လဲၣ်နီၤ, ဖဲမဟါကတနၤန့ၣ်နီၤ ပတူၢ်ဘၣ်လီၤလၢပခိၣ်ကဖီထီၣ်ထွံၣ်သ့ၣ်တဖၣ်န့ၣ် မိၢ်ဒၣ်နီၤ, မ့ၢ်တၢ်မနုၤကဲထီၣ်သးလဲၣ်န့ၣ် ပတသ့ၣ်ညါလီၤတံၢ်ဘၣ်နီၤ. ခဲဒုးတၢ်လီၤပျံၤလီၤဖုးရၤလဲၣ်နီၤ. ဖဲန့ၣ်ဝံၤ တၢ်တဲဝဲဒၣ်နီၤ, တၢ်တဲထီၣ်ဝံၤဒီး နီၢ်ကူလူၤန့ၣ် အဝဲဒၣ် ပမ့ၢ်တဲန့ၣ်နီၤ, နီၢ်ကူလူၤအီၤဒီး အဝဲဒၣ်သံန့ၣ် ပှၤဒူဖိသဝီဖိသ့ၣ်တသ့ၣ်ညါဘၣ်နီၤ, မ့ၢ်နီၢ်ကူလူၤဒီးဖါတံၢ်ဒ့ဘီန့ၣ် အသံယါလဲၣ်န့ၣ် ပှၤဒူဖိသဝီဖိတသ့ၣ်ညါဘၣ်နီၤ. ပှၤဆိကမိၣ်ဝဲဒၣ်လၢအတၢ်ဟးတၢ်လီၤမၢ်ယဲန့ၣ်လီၤမး. ဖဲန့ၣ်ဝံၤဒီး မ့ၢ်ဘၣ်လၢမုၢ်ဝါထီၣ်ဝံၤဒီး ဖါတံၢ်ကါက့ၤန့ၣ် အဝဲဒၣ်မၤဘူၣ်မၤဘါက့ၤဝဲဒၣ်ဖိမုၣ်နီၢ်က့ဂ့ၤနီၤ, မၤဘူၣ်မၤဘါက့ၤဝဲဒၣ်ဂ့ၤဂ့ၤဝါဝါနီၤ. ဝံၤဝံၤန့ၣ်နီၤ တၢ်တဲကဒီးဝဲဒၣ်အိၣ်တနွံခံနွံ, တနွံခံနွံ တနံၤဘၣ်တနံၤလဲၤပူၤကွံာ်မး. ပူၤကွံာ်ဝံၤဒီး တၢ်တဲဒၣ်လၢဖါတံၢ်ဒါကီၢ်တဂၤန့ၣ်, ဖါတံၢ်ဒါကီၢ်သ့ၣ်အဖိမုၣ်န့ၣ် ပမ့ၢ်တဲဒီးဘၣ်လၢဘၣ်သံဘၣ်ဖီလံနီၤ. ဖဲန့ၣ်ဝံၤအဝဲဒၣ်လဲၤတလိၣ်န့ၢ်ဝဲဒၣ် အဝဲလဲၤတလိၣ်န့ၢ်ဝဲဒၣ်ပှၤပိာ်ခွါတဂၤမးအပၢ်န့ၣ်, ဒ်သိးလၢ အဝဲလဲၤတလိၣ်န့ၢ်ဝဲဒၣ်ပှၤပိာ်ခွါဘၣ် ဒ်သိးလၢကဒုးတ့ဒိးဖျီကဒီးဝဲဒၣ်အဖိမုၣ်န့ၣ်လီၤနီၤ. တၢ်တဲဝဲဒၣ် အဝဲကဒုးတ့ဒိးဖျီကဒီးဝဲဒၣ်အဖိမုၣ်ဝံၤဒီး တၢ်တဲဟါလီၤခီန့ၣ်နီၤ, အဝဲသ့ၣ်န့ၣ် မၤအီၣ်တၢ်အီၣ်တၢ်အီဒီဒူၣ်ဒီထီနီၤ. ကိးမုၢ်ဟါဒဲးန့ၣ် စးထီၣ်ဖဲလၢနီၢ်ကူလူၤသံန့ၣ်နီၤ, ကိးမုၢ်ဟါဒဲးန့ၣ် ပှၤနၢ်ဟူဝဲဒၣ်လၢအံၤနီၤ ထွံၣ်သ့ၣ်တဖၣ်န့ၣ် မိၢ်ဒၣ်နီၤ. တကးဒံးဘၣ်န့ၣ်နီၤ ဖဲနီၢ်ကူလူၤအသံအခါန့ၣ်နီၤ အိၣ်ဝဲဒၣ်ဒီးထံကမျၢၢ် အဝဲပှၤလဲၤခူၣ်လီၤအခါန့ၣ် အိၣ်ဘူးဒီးထံကမျၢၢ်တတီၤမးနီၤ. ဖဲန့ၣ်ဝံၤဒီး လၢထံကမျၢၢ်တတီၤန့ၣ် ပှၤတၢ်ထွံၣ်မိၢ်တၢ်ဆူၣ်လီၤနီၤ. ဘၣ်တဘျီခီန့ၣ် ပှၤနၢ်ဟူဝဲဒၣ်ပှၤပိာ်မုၣ်သ့ၣ်တဖၣ်န့ၣ် ဟီၣ်သီၣ်နီၤ. ဖဲန့ၣ်ဝံၤန့ၣ်နီၤ ပှၤဒူဖိသဝီဖိလၢဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်နီၤ နာ်က့တီၤတဘၣ်ဘၣ်နီၤ. ဖဲန့ၣ်ဝံၤမ့ၢ်ဘၣ်လၢပှၤကဖျီသး ပှၤကဖျီသးန့ၣ်နီၤ အါတက့ၢ်လၢပမ့ၢ်တဲလၢချ့နီၤ, မ့ၢ်ဘၣ်လၢပှၤညီမ့ၢ်ဖျီသးန့ၣ်နီၤ ပှၤပိာ်မုၣ်န့ၣ် အဝဲဒၣ် အဝဲဖျီသးန့ၣ် အဝဲကးဝဲဒၣ်ဆံပျိၢ်ဂီၤယဲန့ၣ်မး, အဝဲကးဝဲဒၣ်ဆံပျိၢ်ဂီၤန့ၣ် အတၢ်သံလီၤကိးဘျီဒဲးလီၤနီၤ. မ့ၢ်ပှၤတသ့ၣ်ညါဘၣ်နီၤ, အဝဲမၤဒ်န့ၣ်အါနံၤအါသီဝံၤအံၤနီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကတြၢထီၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤဝဲဒၣ်လၢသဝီသးပှၢ်နီၤ, လဲၤဝံၤဒီးလဲၤဝဲဒၣ်လၢသဝီသးပှၢ်ဝံၤ တဲဘၣ်ဝဲဒၣ်သဝီသးပှၢ်ဒ်နီၤ, ကဲနီၤ ဖါတံၢ်သဝီသးပှၢ်ဧၢနီၤ, သးအဲၣ်ဒိးတဲဘၣ်နၤတၢ်တမံၤနီၤ, ဒီးဘၣ်မတၤလဲၣ်နီၤ ပဒူဖိသဝီတဖျၢၣ်လၢပူၤကွံာ်န့ၣ် တၢ်တမၤသးယဲမ့ၢ်နီၤ, ပဒူသဝီတဖျၢၣ်န့ၣ်နီၤ ပှၤမ့ၢ်ဖျီသးတဂၤဂ့ၤတဂၤဂ့ၤဒီး တလးမုၣ်ပိာ်မုၣ်န့ၣ် အတၢ်သံအီၤကိးဘျီဒဲးနီၤ, မ့ၢ်အတၢ်ဘၣ်ကံၣ်ဂီၤမတၤလဲၣ်နီၤ. ဖဲန့ၣ်ဝံၤဒီးသဝီသးပှၢ်တဲသ့ၣ်ညါဘၣ်နီၤ, ဒီးလၢပူၤကွံာ်ဒီး ပတနၢ်ဟူ ပတထံၣ်နၢ်ဟူတၢ်ယဲနီတဘျီဒီး ဘၣ်ဆၣ်နာ်က့ဘၣ်မတၤလဲၣ်နီၤ, မုၢ်မ့ၢ်ဟါလီၤခီဒီး ပနၢ်ဟူထွံၣ်မိၢ်တၢ် ဘၣ်တဘျီတခီၣ်ဒီး ပနၢ်ဟူဝဲဒၣ်တၢ်ဟီၣ်တၢ်ယၢၤနီၤ. တကးဒံးဘၣ်န့ၣ်နီၤ ပှၤပိာ်မုၣ်လၢဒ်သိးလၢမ့ၢ်ဘၣ်သံဘၣ်ဖီကဘၣ်ဖျီ ကဘၣ်ဒိးတ့ဒိးဖျီအသးသ့ၣ်တဖၣ်န့ၣ်နီၤ, မ့ၢ်ဘၣ်လၢဟါလီၤခီဒီး အဝဲသံလီၤကိးမုၢ်ဟါဒဲးဒီး ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အိၣ်ဝဲဒၣ် ဖဲန့ၣ်ဝံၤဒီး ပှၤဒူဖိသဝီဖိတဲယဲန့ၣ်ဝံၤ သဝီသးပှၢ်တဲသးမၤစၢၤသုသ့ဘၣ်နီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤလၢဟံၣ်ယၤ, က့ၤလၢဟံၣ်က့ၤလၢဃီဝံၤဒီး တၢ်တဲဝဲဒၣ်နီၤ, ဖါတံၢ်ကၠီၤတကံန့ၣ်နီၤ, ဖါတံၢ်ကၠီၤတကံန့ၣ် အဝဲဒၣ် အဖိမုၣ်တဂၤယဲနီၤ, အဖိမုၣ်တဂၤန့ၣ် ဒ်သိးလၢကဖျီဝဲဒၣ်အဖိမုၣ်ဒီး ပတဲလၢဒူဖိသဝီပူၤန့ၣ် အိၣ်ဝဲဒၣ်ဒီးသထ့ဖိခွါတဂၤယဲနီၤ, အဝဲဒၣ်ကဖျီဝဲဒၣ်အဖိမုၣ်ဒီးသထ့ဖိခွါတဂၤန့ၣ်နီၤ. ဖဲန့ၣ်ဝံၤဟါလီၤခီန့ၣ် အဝဲသ့ၣ်ကတဲကတီၤဝဲဒၣ်တၢ်အီၣ်တၢ်အီနီၤ. ဖဲန့ၣ်ဝံၤန့ၣ်နီၤ ဖါတံၢ်ကၠီၤတကံန့ၣ် အဝဲသ့ၣ်ညါဝဲဒၣ်လံနီၤ, အဝဲတဲဒၣ် ကဲနီၤ, အဃိန့ၣ် လၢပဒူဖိသဝီပူၤအပူၤကွံာ်န့ၣ်နီၤ, ပှၤလၢမ့ၢ်ဖျီထီၣ်အသးန့ၣ်နီၤ အသံကိးဘျီဒဲးလီၤနီၤ. အဃိန့ၣ်နီၤ တနၤညါအံၤန့ၣ်နီၤ ခဲမုၢ်ဆ့ၣ်န့ၣ် ကဲဝဲဒၣ်သးဖိမုၣ်ကဘၣ်ဖျီဝဲဒၣ်သးလီၤနီၤ. အဃိန့ၣ် တနၤညါအံၤန့ၣ် ကွၢ်ထွဲဝဲဒၣ်သးဖိမုၣ်မ့ၢ်ဂ့ၤနီၤ. ဖဲန့ၣ်ဝံၤဖါတံၢ်ကၠီၤတကံန့ၣ် အဝဲတဲဝဲဒၣ်ပှၤဒူဖိသဝီဖိကန့ၣ်ဝံၤ ပှၤဒူဖိသဝီဖိသ့ၣ်တဖၣ်န့ၣ် အၢၣ်လီၤဝဲဒၣ်အီၤန့ၣ်နီၤ. ဖဲန့ၣ်ဝံၤပမ့ၢ်တဲန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်အၢၣ်လီၤ, ဘၣ်ဒီးအဝဲသ့ၣ်တၢ်တဟါန့ၣ်န့ၣ် ပမ့ၢ်တဲန့ၣ် ထွံၣ်မိၢ်တၢ်သ့ၣ်မိၢ်တၢ်နီၤ. ဘၣ်ဆၣ်နာ်က့ တၢ်တကဲထီၣ်ဝဲဒၣ်အသးဒီးဖါတံၢ်ကၠီၤတကံအဖိမုၣ်နီတမံၤဘၣ်နီၤ. ဘၣ်လၢမုၢ်ဝါထီၣ်တကပၤနီၤ, မုၢ်ဝါထီၣ်တကပၤဝံၤဒီး ကလံၤသ့ၣ်တဖၣ်န့ၣ် ဟဲအူဆူၣ်တံၢ်နီၤ, ကလံၤသ့ၣ်တဖၣ်န့ၣ် အူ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 ဝံၤဒီး ပမ့ၢ်တဲန့ၣ်နီၤ ဖါတံၢ်ကၠီၤတကံန့ၣ် အိၣ်ဝဲဒၣ်ဒီးအပျဲၢ်မုၣ်တဂၤယဲနီၤ, ပျဲၢ်မုၣ်တဂၤဝံၤဒီး အပျဲၢ်မုၣ်တဂၤန့ၣ် အိၣ်ဝဲဒၣ်လၢအဖိမုၣ်အခီၣ်ထံးထီဘိလီၤနီၤ. ဖဲန့ၣ်ဝံၤ အဝဲပျဲၢ်ထီၣ်ဝဲဒၣ်အဖိမုၣ်ဃဲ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 ဝံၤဒီး တၢ်တဲဒၣ်လၢဖါတံၢ်ကၠီၤတကံအပျဲၢ်မုၣ်တဂၤန့ၣ် ဒ်သိးလၢ အဝဲနၢ်ဟူဝဲဒၣ်လၢကလံၤဆူၣ်ဝံၤဒီး ဒ်သိးလၢကလံၤအူတၢ်ပှၢ်တၢၢ်ဝံၤ ဒ်သိးလၢ ကြၢးသ့ၣ်တဖၣ်န့ၣ် အိးထီၣ်အသးမး. ဖဲအဝဲဒွးကလဲၤပျံၤက့ၤဝဲဒီး ဖဲအဝဲလဲၤပျံၤက့ၤအခါ ဖဲအဟးထီၣ်တလၢဝဲဒၣ်ဖါတံၢ်ကၠီၤတက့အဖိမုၣ်အဒၢးခါဘၣ်ဒီး တၢ်တဲဝဲဒၣ်ဖဲန့ၣ်ဘၣ်ဒီး ကြဲးဘ့ၣ်န့ၣ်ပျံၤအီၤသးကြၢးဒီး ဖဲန့ၣ်အဝဲအိးထီၣ်ဝဲဒၣ်ကြဲးဒီးအိးထီၣ်တန့ၢ်လၢၤဘၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ နီၢ်ကူလူၤန့ၣ် အဝဲဟဲဝဲဒၣ်လၢဖါတံၢ်ကၠီၤတက့အဖိမုၣ်အဒၢးခါပူၤဘၣ်ဒီး ဖါတံၢ်ကၠီၤတက့အဖိမုၣ်န့ၣ် ကိးပသူလဲၤလိၤလီၤ တဲဒၣ်မၤစၢၤက့ၤ မၤစၢၤက့ၤနီၤ. တဲဝဲဖဲန့ၣ်ချုးတထံၣ်ခံထံၣ်ဘၣ်ဒီး တၢ်တဲဝဲဒၣ်နီၤ နီၢ်ကူလူၤန့ၣ် ကဲပသ့ၣ်ညါဝဲဖါတံၢ်ကၠီၤတက့အဖိမုၣ်အကိာ်ဘၣ်ဒီး အတၢ်သံနီၤ အတၢ်သံဘၣ်ဒီး ပတဲ ဖဲန့ၣ်ဘၣ်ဒီး မ့မ့ၢ်လၢဖါတံၢ်ကၠီၤတက့အပျဲၢ်မုၣ်တဂၤန့ၣ်နီၤ အဝဲအိးထီၣ်ကြဲးန့ၢ်ဝဲ ဝဲက့ၤစံၣ်လီၤကိးဝဲဒၣ်ပှၤသူၣ်က့သးပှၢ်နီၤ တဲဒၣ် အံၤနီၤ လၢဖါတံၢ်ကၠီၤတက့အဖိမုၣ်အခါပူၤန့ၣ် သးအိးထီၣ်ကြဲးန့ၢ်ဘၣ်နီၤ သးဟဲပျံၤကြဲးမီၢ်ခိၣ်လီၤဒီး ခဲဘၣ်ဒီး သးက့ၤအိးထီၣ်ဝဲဒၣ်ကြဲးတန့ၢ်ဘၣ်နီၤ. အဃိန့ၣ်ဒီး မ့ၢ်တၢ်မနုၤကဲထီၣ်သးလဲၣ်နီၤ ဒီးလဲၤမၤစၢၤဒီးလဲၤအိးထီၣ်စၢၤဝဲဒၣ်ကြဲးတဘ့ၣ်န့ၣ်ယ့ၣ်နီၤ အတၢ်ကိးပသူရၣ် တၢ်တဲမၤစၢၤက့ၤ မၤစၢၤက့ၤနီၤ. ဖဲန့ၣ်ဝံၤဒီး မ့မ့ၢ်လၢဖါတံၢ်ကၠီၤတက့န့ၣ် အဝဲဒၣ်နၢ်ဟူဝဲဒၣ်ယဲန့ၣ် ဝဲဟဲက့ၤစံၣ်ထီၣ်တဘျီဃီနီၤ ဘၣ်ဝဲမၢဝဲဒၣ်ပှၤဟ့ၣ်အီၤကွါနီၤ. ဖဲန့ၣ်ဝံၤအဝဲမၤတံၢ်ဖးဝဲဒၣ်ကြဲးဝံၤဒီး တၢ်တဲဝဲဒၣ်နီၤ အဝဲဒၣ်လဲၤဝဲနုာ်ဒၣ်လၢဒၢးခါပူၤဝံၤ အဝဲဖုးဘၣ်မၤသးနီၤ ထံၣ်ဝဲဒၣ်အဖိမုၣ်တဂၤဒီး တၢ်သွံၣ်လီၤလူနၢ်လီၤလူအမဲာ် အိၣ်မးဘှဲၣ်တကတီၢ် ဒ်သိးလၢပှၤပိာ်မုၣ်လၢအဂၤသ့ၣ်တဖၣ်န့ၣ်လီၤနီၤ. အဃိန့ၣ်ပှ့ၤ ဖါတံၢ်ကၠီၤတက့ဒုးသူၣ်ဘၣ်ဒိသးဘၣ်ဒိဘီဟီၣ်ရၣ်နီၤ. အဝဲဒၣ်ဟီၣ်ရၣ်နီၤ, ဟီၣ်ယါမၤတပံၢ်မၤတကီလၢၤဘၣ်နီၤ. ဖဲန့ၣ်ဝံၤဒီးတၢ်တဂီၤန့ၣ်နီၤ, အဝဲဒၣ်ဖါတံၢ်ကၠီၤတက့အဖိမုၣ်န့ၣ် အတၢ်သံနီၤ, အတၢ်သံန့ၣ်ဝံၤဒီး ဖါတံၢ်ကၠီၤတက့ဒီး အဝဲဒၣ်သူၣ်ဘၣ်ဒိသးဘၣ်ဒိနီၤ, ဘၣ်ဒီးပတဲဝဲဒၣ်နီၤ, ဘၣ်လၢဂီၤခီဘၣ်ဒီး ဖံတိၢ်နိအိၣ်တဂၤယ့ၣ်နီၤ. ဒ်သိးလၢဖံသးပှၢ်မ့ၢ်တကဲ တမ့ၢ်ဝဲဒၣ်ဖံတိၢ်နီၤ, ဖံသးပှၢ်န့ၣ် အဝဲဒွးဒၣ်လၢကလဲၤဃုအီၣ်ဝဲဒၣ် ဒ်သိးကလဲၤဃုအီၣ်ဝဲဒၣ်တၢ်ဒိးတၢ်လၣ်တစဲးတမှဲၤလၢသဝီချၢညါန့ၣ်သုနီၤ. ဘၣ်တၢ်တဲဝဲဒၣ်နီၤ ဖဲ ဖံသးပှၢ်န့ၣ်န့ၣ် ဖဲအဝဲဒၣ်လဲၤဝဲ လဲၤဝဲအခါန့ၣ်နီၤ, အဝဲဒၣ်လဲၤဝဲဒၣ်ကျဲဘၣ်တီတီကဒီးလၢပှၤလဲၤခူၣ်လီၤဝဲဒၣ်နီၢ်ကူလူၤဒီးအပၢ်ဖါတံၢ်ဒ့ဘီအလီၢ်တတီၤန့ၣ်နီၤ. အဝဲဒၣ်လဲၤဝဲ အဝဲနၢ်ဟူဝဲဒၣ်လၢပှၤပိာ်မုၣ်ဟီၣ်သီၣ်တဂၤနီၤ. ပှၤပိာ်မုၣ်ဟီၣ်သီၣ်မး ဒ်သိးလၢပှၤပိာ်မုၣ်ဟီၣ်သီၣ်အပိၢ်စၢ်ယဲန့ၣ်မး အဝဲနၢ်ဟူဝဲဒၣ် အဝဲဒၣ်ကနၣ်တၢ်ဟီၣ်သီၣ်တခါ မ့ၢ်ဟီၣ်သီၣ်ဖဲလဲၣ်နီၤ, မုၢ်တဝါလါတဝါဒီး သးဆိကမိၣ်လၢပှၤကူပှၤကညီသ့ၣ်တဖၣ် တမ့ၢ်လၢကဟဲဟးတြီဒံးဘၣ်နီၤ, သးဆိကမိၣ်သးကဟဲဒဲးအီၣ်တၢ်ဒိးတၢ်လၣ် သးဟဲဂီၤလီၤဒီး ဖဲန့ၣ်မးဒီး မ့ၢ်ပှၤပိာ်မုၣ်မုၣ်ကနီၤဟီၣ်သီၣ်မးလၢပှၢ်ပူၤဒီး မ့ၢ်မတၤလဲၣ်နီၤ. ဖဲန့ၣ်မး အဝဲဒၣ်လဲၤဝဲဒၣ်ဘူးထီၣ်ဘူးထီၣ်လၢပှၤလဲၤခူၣ်လီၤဝဲဒၣ်နီၢ်ကူလူၤအလီၢ်နီၤ. အဝဲဒၣ်လဲၤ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 ဝံၤဒီးတၢ်တဲဒၣ်နီၤ, ဖဲန့ၣ်ဝံၤနီၤ, ဖဲန့ၣ်အဆၢကတီၢ်န့ၣ်နီၤ ဖံသးပှၢ်တဂၤန့ၣ် ဖုးဘၣ်မၤသးဝံၤဒီး ကိးပသူယါနီၤ, ကိးပသူတထံၣ်န့ၣ် ပှၤဒူဖိသဝီဖိအိၣ်လၢဒူဖိသဝီပူၤသ့ၣ်တဖၣ်န့ၣ် ဟဲဒီဒူၣ်ဒီထၢနီၤ, ဟဲဒီဒူၣ်ဒီထၢတဲဒၣ်ဒီးဖံနဘၣ်လဲၣ်နီၤ, နကွၢ်လၢန့ၣ်တဘီနီၤ. ဖဲန့ၣ်ဝံၤပှၤကွဲဝဲပှၤထံၣ်ဒၣ်လၢနီၢ်ကူလူၤဝံၤဒီး ဟဲအ့နီၢ်ကူလူၤဒီး တၢ်တလီၤဂာ်နီၢ်ကူလူၤဒီး ဖဲန့ၣ်နီၢ်ကူလူၤန့ၣ် အသံန့ၣ် အဝဲကၤဝဲဒၣ်ဒီးဆ့ကၤတၢ်ဖျီလီၤနီၤ. ဖဲန့ၣ်ဝံၤဒီး ပမ့ၢ်တဲနီၢ်ကူလူၤန့ၣ် အဝဲကိာ်ဘိန့ၣ် တၢ်ဘူးကထီၣ်တဲအီၤနီၤ. ဖဲန့ၣ်ဝံၤမဲာ်သၣ်အိၣ်မးယီၤဘှဲၣ်ကၠီငီၤ ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်အဝဲပျံၤတၢ်အ့ကနီၤကစုတနီၤက့ၤစံၣ်လၢၤဒီး ဖဲန့ၣ်ဝံၤန့ၣ်နီၤ တၢ်တဲဒၣ် မ့မ့ၢ်လၢ ပှၤဖဲဖံသးပှၢ်န့ၣ် ကိးပသူအဆၢကတီၢ်န့ၣ် ဖါတံၢ်ကးက့ဘၣ်ဒီး ကၠီၤဒါကီၢ်ဒီးကၠီၤတက့န့ၣ် အဝဲသ့ၣ်လဲၤယ့ၣ်နီၤ. ဘၣ်ဒီးပှၤဒူဖိသဝီဖိလၢအဂၤသ့ၣ်တဖၣ်န့ၣ် လဲၤအိၣ်ယ့ၣ်နီၤ. ဖဲန့ၣ်ဝံၤန့ၣ်နီၤ ဖံသးပှၢ်န့ၣ် အဝဲဒၣ်ကိးပသူဝံၤ ပှၤဒူဖိသဝီဖိဟဲဒီဒူၣ်ဝံၤ ပှၤဟဲဝံၤ ပှၤထံၣ်ဒၣ်လၢနီၢ်ကူလူၤဝံၤဒီး နီၢ်ကူလူၤတဂၤဒီး အတၢ်သံဆူၣ်သံကၠီၤယဲန့ၣ်နီၤ အတၢ်ဟဲက့ၤထီၣ်ပျးက့ၤယဲန့ၣ်မး. ဖဲန့ၣ်ဝံၤပှၤဒူဖိသဝီဖိထံၣ်ဝဲနီၤ ပှၤဒူဖိသဝီဖိထံၣ်ဝံၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကိးပသူယါနီၤ တဲဒၣ် ဒီးမၤအၢမၤသီဂီၢ်ပှၤတဂ့ၤနီၤ. ဖဲဝံၤနီၢ်ကူလူၤတဂၤန့ၣ် အဝဲတဲထီၣ်ဝဲဒၣ် ကဲနီၤ ခဲဒုးသးက့ၤတမုာ်ဒံးဘၣ်နီၤ သးမ့ၢ်တမၤသံဘၣ် ပှၤညီလၢအမၤသံဘၣ်သးသ့ၣ်တဖၣ်န့ၣ်နီၤ အဃိန့ၣ်သးတက့ၤဒံးဘၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ဖဲန့ၣ်ဝံၤဒီး အတၢ်အဲၣ်တီဖးဂ့ၤသ့ၣ်လဲၣ်နီၤ တၢ်အဲၣ်တီဖးဂ့ၤလဲၣ်ဝံၤတၢ်တဲတီ ဒီးနီၢ်ကူလူၤဧၢ နသံလံအီၤနီၤ သးအိၣ်ခိးနၤဖးယံာ်လံဒီး သးတသ့ၣ်ညါလၢနသံဘၣ်နီၤ. ဖဲန့ၣ်ဝံၤနီၢ်ကူလူၤန့ၣ် အဝဲဒၣ်ဟီနီၤ အမဲာ်ထံလီၤနီၤ အဝဲသံထီၣ်ပျးသ့ၣ် အဝဲမဲာ်ထံလီၤသ့ဒံးနီၤ. အဝဲဒၣ်ကွၢ်ဃီၤဝဲဒၣ်တၢ်အဲၣ်တီဖးဂ့ၤအမဲာ်ဝံၤအဝဲဟီနီၤ ဟီဝံၤဒီးအဝဲကွၢ်ဃီၤဝဲဒၣ်လၢဖါတံၢ်ကးက့အမဲာ်နီၤ. ဖဲန့ၣ်ဝံၤန့ၣ် နီၢ်ကူလူၤန့ၣ် အသူၣ်အ့န့သးအ့န့ဘၣ်နီၤ. ဖဲန့ၣ်ဝံၤအသူၣ်ပှံၢ်ထီၣ်သးပှံၢ်ထီၣ်ဝံၤဒီး အဝဲဒၣ်လဲၤကဲယီၤဖါတံၢ်ကးက့အကိာ်နီၤ. အဝဲလဲၤကဲယီၤဖါတံၢ်ကးက့အကိာ်ယီၤ ဖါတံၢ်ကးက့ကသါတပၢၢ်လီၤဝံၤ ဖါတံၢ်ကးက့န့ၣ် အဝဲဒၣ်သံနီၤ. သံဝံၤဖဲန့ၣ်ဝံၤ အဝဲလဲၤကွၢ်ဃီၤကဒီးဝဲဒၣ်လၢ ဖါတံၢ်ဒါကီၢ်နီၤ. အဝဲဒၣ်လဲၤကွၢ်ဒီးဝဲဒၣ်လၢဖါတံၢ်ဒါကီၢ်ဝံၤဒီး မ့မ့ၢ်လၢဖါတံၢ်ဒါကီၢ်န့ၣ်တဲဒၣ် ကဲနီၤ သးတမၤကမၣ်နၤနီတမံၤဘၣ်နီၤ နတဘၣ်မၤသံသးတဂ့ၤမး. ဖဲန့ၣ်ဝံၤနီၢ်ကူလူၤန့ၣ် အဝဲဒၣ်သးပှံၢ်ထီၣ်ဒိၣ်ကဲးနီၤ ခီဖျိအဝဲဒၣ်ဖါတံၢ်ဒါကီၢ်န့ၣ် တအၢၣ်လီၤဝဲဒၣ်တၢ်ကမၣ်ဘၣ်မး. ဖဲန့ၣ်ဝံၤနီၢ်ကူလူၤန့ၣ် အဝဲတဲဒၣ် လၢနဃိန့ၣ် သးပၢ်ဘၣ်သံ တကးဒံးဘၣ်န့ၣ် လၢနဃိန့ၣ် သးဘၣ်သံနီၤ. အဃိန့ၣ်နီၤ တကးဒံးဘၣ်န့ၣ်နီၤ ပှၤညီလၢသးတအဲၣ်ဒိး ဒ်သိးထီၣ်ပှၢ်ဒီးအီၤတဂၤန့ၣ်နီၤ နမၢန့ၢ်ဆူၣ်ဝဲဒၣ်သး သးတအၢၣ်လီၤနၤဘၣ်န့ၣ် အဃိန့ၣ် နမၤသံဆူၣ်သံကၠီၤသး နမၤသံဆူၣ်သံကၠီၤသးနာ်က့ နတဘူၣ်ထီၣ်ဘါထီၣ်ဂ့ၤဂ့ၤဝါဝါဘၣ်နီၤ. အခဲဒုးသးက အီၣ်သ့န့ၣ်သွံၣ်လီၤနီၤ. ဖဲန့ၣ်ဝံၤဒီး ဘၣ်တၢ်တဲဝဲဒၣ်လၢနီၢ်ကူလူၤန့ၣ် အဝဲဒၣ်လဲၤဝံၤဒီး လဲၤဝဲဒၣ် လဲၤဖီၣ်ဃာ်ဝဲဒၣ် ဖါတံၢ်ဒါကီၢ်အကိာ်ဘိဝံၤဒီး တၢ်တဲဝဲဒၣ်အဝဲအီဃိးကသ့ၣ်ဖါတံၢ်ဒါကီၢ်အကိာ်ဘိ ကြူကြူကြူဝံၤ ထုးထီၣ်ဝဲဒၣ်သးဝံၤ အီၣ်မးပျူပျူ ပှ့ၢ် မ့ၢ်လၢဖံသးပှၢ်တဂၤန့ၣ်ဝံၤဒီး နီၢ်ကူလူၤတဲတီဖးဂ့ၤဘၣ်ဒီး ပှၤဒူဖိသဝီဖိလၢအဂၤသ့ၣ်တဖၣ်န့ၣ် ကွၢ်မဲာ်ချံကျိၣ်လံဒီး ဟ့ၣ် ဖဲန့ၣ်ဝံၤ ပှၤဒူဖိသဝီဖိသ့ၣ်တဖၣ်ပျံၤအီၤဒၣ်တဲနီၢ်ကူလူၤဒၣ် တၢ်တကဲပှၤကူပှၤကညီလၢၤဘၣ်နီၤ. အတၢ်အီၣ်ပသံမး ပှၤကညီသီၣ်မးယီၤ ကြူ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 နီၤ. ဒ်သိးလၢပှၤယူၢ်လီၤဝဲဒၣ်တၢ်သွံၣ်သီၣ်ကန့ၣ်သ့နီၤ. ဖဲန့ၣ်ဝံၤဒီး အဝဲကွၢ်ဃီၤကဒီးဒၣ်လၢဖါတံၢ်ကၠီၤတကံအမဲာ်နီၤ. ဖဲန့ၣ်ဝံၤ ဖါတံၢ်ကၠီၤတကံန့ၣ် တဲထီၣ်ဝဲဒၣ် သးမၤကမၣ်နၤမတၤလဲၣ်နီၤ. ဖါတံၢ်ကၠီၤတကံန့ၣ် အဝဲဒၣ်တသ့ၣ်ညါဒၣ်လၢနီၢ်ကူလူၤနီၤ. အဝဲကွၢ်နီၣ်ဝဲတဘၣ်ဘၣ်ဒၣ်နီၢ်ကူလူၤအတၢ်ဖျါလီၤပျံၤလီၤဖုး လီၤပျံၤလီၤဖုးဘၣ်နီၤ. ဖဲန့ၣ်ဝံၤဒီး ဖါတံၢ်ကၠီၤတကံန့ၣ် အဝဲတဲထီၣ်ဝဲဒၣ် နကဲမတၤလဲၣ်နီၤ. ဘၣ်မနုၤဃိလၢနဘၣ်မၤသံဝဲဒၣ်သးဖိမုၣ်လဲၣ်နီၤ. သးဖိမုၣ်မၤကမၣ်နၤတၢ်မနုၤလဲၣ်နီၤ. ဖဲန့ၣ်ဝံၤဒီး နီၢ်ကူလူၤန့ၣ် အဝဲဒၣ်နံၤထီၣ်ဝဲဒၣ်နီၤ. နံၤထီၣ်ဝဲဒၣ်တခီခီ အမဲာ်ထံလီၤလီၤနီၤ. အဝဲနံၤထီၣ်သ့ၣ်လၢတၢ်သူၣ်တမုာ်သးတမုာ်အပူၤလီၤမး. ဖဲန့ၣ်ဝံၤ အဝဲတဲဒၣ်နၤလီၤနီၤ. နၤတဂၤအံၤနီၤ ဘၣ်မနုၤဃိလၢ သးပာ်တၢ်အဲၣ်တီဒီးဖးဂ့ၤန့ၣ်နီၤ. ဘၣ်မနုၤဃိလၢသုဘၣ်လဲၤခဲလီၤဖးဝဲဒၣ်သး တကးဒံးဘၣ်န့ၣ် နဘၣ်ဟဲမၤသံဆူၣ်သံကၠီၤဝဲဒၣ်သးလဲၣ်နီၤ. ဖဲန့ၣ်ဝံၤဒီး အဝဲဃ့ဝံသးစူၤဝဲဒၣ် အဝဲဃ့ဝံသးစူၤဝဲဒၣ်နီၢ်ကူလူၤ, နီၢ်ကူလူၤတဲသးတမ့ၢ်တမၤသံဘၣ်သုန့ၣ်နီၤ, တမ့ၢ်လၢသးက့ၤတမုာ်ဘၣ်, ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တမ့ၢ်လၢအိၣ်ဘၣ်ဝဲဒၣ်တၢ်မုာ်တၢ်ခုၣ်ဘၣ်မး. ဖဲန့ၣ်ဝံၤဒီး နီၢ်ကူလူၤန့ၣ် အဝဲလဲၤကဲသ့ၣ်ဖါတံၢ်ကၠီၤတကံအကိာ်ဝံၤ ဖါတံၢ်ကၠီၤတကံန့ၣ်သံနီၤ. ဖဲန့ၣ်အဆၢကတီၢ်န့ၣ် တုၤလၢဖါတံၢ်ကၠီၤတကံသံဝံၤဒီး တၢ်တဲဒၣ်နီၢ်ကူလူၤန့ၣ် အဝဲကွၢ်ဃီၤဝဲဒၣ်လၢအတၢ်အဲၣ်တီဖးဂ့ၤအမဲာ်ဝံၤဒီး အဝဲနံၤနံၤကမှံသ့ၣ်လၢတၢ်သူၣ်ဘၣ်ဒိသးဘၣ်ဒိအပူၤလီၤနီၤ. အဝဲနံၤသ့ၣ်အမဲာ်ထံလီၤလီၤနီၤ. ဖဲန့ၣ်ဝံၤန့ၣ်နီၤ ဖးဂ့ၤတဂၤန့ၣ် တဲဘၣ်ဝဲဒၣ်နီၢ်ကူလူၤဒ်အံၤနီၤ, နီၢ်ကူလူၤဧၢနီၤ, ဒ်သိးလၢပှၤဒူဖိသဝီဖိ သုတဘၣ်ဒၣ်တၢ်ကီတၢ်ခဲတဂ့ၤအဂီၢ်န့ၣ်နီၤ, သးကဘၣ်မၤယဲလဲၣ်မး. ဖဲဝံၤနီၢ်ကူလူၤတဂၤန့ၣ် တဲထီၣ်ဝဲဒၣ်ဒ်အံၤနီၤ, သုမ့ၢ်တအဲၣ်ဒိးထံၣ်ဒၣ်လၢဒူပူၤသဝီပူၤတၢ်သံတၢ်ပှၢ်အိၣ်ထီၣ်ဘၣ်န့ၣ်နီၤ, ဒ်သိးသးတဲသုအသိးန့ၣ် မၤထွဲတက့ၢ်. ဖဲန့ၣ်ဝံၤဒီး ကၠီၤဖးဂ့ၤန့ၣ်တဲ မ့မ့ၢ်ကဲဒီးကန့ၣ်ဧါနီၤ. ဖဲန့ၣ်ဝံၤဒီး နီၢ်ကူလူၤန့ၣ် တဲထီၣ်ဝဲဒၣ်ဒ်အံၤနီၤ, သုမ့ၢ်ဖျီသုသးတဘျီဂ့ၤတဘျီဂ့ၤန့ၣ်နီၤ, ဘၣ်ဃးဆ့ကၤလၢအယီၢ်ဂီၤဒ်သိးလၢသးကၤတဘ့ၣ်အံၤန့ၣ်နီၤ, တဘၣ်မၢဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ကၤတဂ့ၤနီၤ, မ့ၢ်ကၤဝဲန့ၣ်နီၤ သးဟဲကိးကိးဂၤဒဲးလီၤမး. ဖဲန့ၣ်ဝံၤဒီး အဝဲဒၣ်တဲဝဲဒၣ်ကန့ၣ်နီၤ, အဝဲတဲဒၣ်ကန့ၣ်ဝံၤဒီး ဖးဂ့ၤန့ၣ် အၢၣ်လီၤဝဲဒၣ်အီၤန့ၣ်, ဘၣ်ဖးဂ့ၤကဒီးလၢအဂၤမး, ဒ်သိးလၢပကဘၣ်မၤထွဲဒ်သိးနတၢ်တဲန့ၣ်အိၣ်ဧါနီၤ. ဖဲန့ၣ်ဝံၤဒီး နီၢ်ကူလူၤတဲဒၣ် တချုးလၢသုကဖျီသးဘၣ်န့ၣ်နီၤ, ဘၣ်ဘၣ်ဖဲမုၢ်နၤခီအဆၢကတီၢ်န့ၣ်နီၤ, သုလဲၤဖဲထံ သုလဲၤဖဲလၢထံဃးတၢၤကမါအိၣ်တဖျၢၣ်န့ၣ်အပူၤန့ၣ်နီၤ, သုလဲၤဝံၤဒီးသုဃ့ဒၣ်လၢသးအိၣ်န့ၣ်နီၤ, အဃိန့ၣ်နီၤ သုကဖျီဘၣ်ဒၣ်သုသးဂ့ၤဂ့ၤဝါဝါလီၤနီၤ. ဖဲန့ၣ်ဝံၤအဝဲဒၣ်အၢၣ်လီၤဝဲဒၣ်ဂ့ၤဂ့ၤဝါဝါန့ၣ်နီၤ. အဝဲဒၣ်အၢၣ်လီၤဝဲဒၣ်ဂ့ၤဂ့ၤဝါဝါဘၣ်ဒီး တၢ်တဲဒၣ်ဖးဂ့ၤန့ၣ်, ဖဲန့ၣ်ဝံၤဒီး နီၢ်ကူလူၤန့ၣ်တဲဒၣ် မ့မ့ၢ်ကန့ၣ်ဒုးခဲအံၤဒုးသးက့ၤန့ၣ် သးက့ၤမုာ်လံနီၤ. ဖဲဝံၤနီၢ်ကူလူၤန့ၣ်လီၤမၢ်နီၤ, နီၢ်ကူလူၤလီၤမၢ်ဝံၤမုၢ်ဝါထီၣ်ဝံၤန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် မၤဘူၣ်မၤဘါက့ၤဝဲဒၣ်နီၢ်ကူလူၤဒီးအပၢ်ဒံၣ်ဘီနီၤ. မ့မ့ၢ်လၢဖါတံၢ်ကးက့ၤဒီးကၠီၤဒါကီၢ်ဒီး နီၢ်ကူလူၤကွံာ်အီၤလၢထံကျိပူၤန့ၣ် လီၤတဘူးလံဘၣ် ဖျိးတဘူးလံဘၣ်နီၤ. ဖဲန့ၣ်ဝံၤဒီးတၢ်တဲဘၣ်နီၤ, ပှၤဒူဖိသဝီဖိသ့ၣ်တဖၣ် မၤဘူၣ်မၤဘါက့ၤဝဲဒၣ်တပူၤဃီဒီးနီၤ, မၤဘူၣ်မၤဘါက့ၤအီၤ ပမ့ၢ်တဲမး စးထီၣ်တနံၤဒီးဆူညါန့ၣ်နီၤ လၢဒူပူၤသဝီပူၤန့ၣ် ပှၤတထံၣ်ဝဲဒၣ်တၢ်သံတၢ်ပှၢ်လၢၤယံၢ်ဘၣ်နီၤ. ဘၣ်တကးဒံးဘၣ်န့ၣ်နီၤ လၢဒူပူၤသဝီပူၤ ပှၤမ့ၢ်ဖျီသးတဂၤဂ့ၤတဂၤဂ့ၤနီၤ, မ့ၢ်ဘၣ်ဃးလၢဆ့ကၤယီၢ်ဂီၤန့ၣ်နီၤ, ပှၤဒူဖိသဝီဖိပိာ်မုၣ်သ့ၣ်တဖၣ်န့ၣ် တကးဝဲနီတဘျီလၢၤဘၣ်နီၤ. ဘၣ်ဒီးတချုးဖဲလၢအဝဲသ့ၣ်ကဖျီသးန့ၣ်နီၤ, မ့ၢ်ဘၣ်လၢဟါတခီန့ၣ် အဝဲသ့ၣ်န့ၣ် လဲၤဃ့တၢ်လၢနီၢ်ကူလူၤအအိၣ်ဝံၤဝံၤဝါဝါဘၣ်ဒီး မုၢ်ဆ့ၣ်ထီၣ်န့ၣ် အဝဲသ့ၣ်ဖျီသးန့ၣ် လဲၤအသးဂ့ၤဂ့ၤဝါဝါလီၤနီၤ. အဃိန့ၣ် ဒူပူၤသဝီပူၤတဖျၢၣ်န့ၣ် အိၣ်ဘၣ်က့ၤတၢ်မုာ်မုာ်ခုၣ်ခုၣ်ဝံၤဒီး တၢ်တဲတယုၢ်အံၤန့ၣ် ကတၢၢ်ဝဲဒၣ်ဒ်လီၤနီၤ. ဒီးယတဲအါမ့ၢ်လီၤတူာ်လီၤတဲာ်ဒီး ဝံသးစူၤကွၢ်ပာ်န့ၢ်ဝဲဒၣ်တၢ်ဂ့ၢ်စံးဘၣ်ကၢ်က့နီၤ. ဒီးတၢ်ဘျုးဖးဒိၣ်လၢသုအဲၣ်ဒိးကနၣ်ဘၣ်ဒၣ်အံၤတၢ်လၢပျၢၤန့ၣ်လီၤနီၤ.